ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, ဒီးတနံၤညါတဟါညါဒုဒီး ပဟဲတိၢ်နီၣ်လိာ်သးဒီးလၢအသီတဘျီဒီးလံနၤနီၤ, ပဟဲတိၢ်နီၣ်လိာ်သးလၢအသီတဘျီအံၤ ပကဟဲတဲပၠးဃုာ်ဒီး ဘၣ်ဃးဒီးလၢနတဲနၤ မုၢ်ဂၤဖးတံၢ်ဖံဖုဖု ပှၤဒိကနၣ်တၢ်ဖိနီၤ ကိးဒံနီၢ်ဂၤဒဲးနၤနီၤ, ဒီးလၢနတဲဒီးတၢ်တဲဖိဒီးလၢအသီသီဖိတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်ခီန့ၣ် ယယုၢ်န့ၢ်ဒၣ်မံၤလၢနတဲနၤ ဖိၣ်ဃဲမုၣ်နီၢ်တကွံထူနီၤ, လၢအမုၢ်ဂၤန့ၣ်နီၤ ပှၤနၤမၤနၢၤအီၤနီၤ, ဖိၣ်ဃဲမုၣ်နီၢ်တကွံထူနၤနီၤ လၢအမုၢ်ဂၤန့ၣ်မၤနၢၤအီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်ဒုးနၤ အဂ့ၢ်အကျိၤတခီန့ၣ် ဒီးကမၤသးကလဲၣ်ကလီၢ်န့ၣ်နၤ ဒီးပတသ့ၣ်ညါယဲၢ်ဘၣ်နၤနီၤ, ဒီးတမံၤဂ့ၤတမံၤဂ့ၤနၤနီၤ ပဆိကမိၣ်န့ၣ်ဒုးနီၤ ပတမၤယံၤဒီးနီၤ ပတမၤထီလၢၤဘၣ်နၤဧၢ, ပကလဲၤညီလီၤနီၤ ဘၣ်ဃးလၢဖိၣ်ဃဲမုၣ်နီၢ်တကွံထူနီၤ လၢအမုၢ်ဂၤမၤနၢၤအီၤန့ၣ်ဒုး အဂ့ၢ်အကျိၤလီၤနီၤ, ပှၤနၤ ပှၤတဲကိၤဝဲဒၣ်နၤလၢခံလၢပျၢၤလၢညါန့ၣ်တဘျီနၤနီၤ, ဒူသဝီဒုးအိၣ်ဒၣ်တဖျၢၣ်နၤနီၤ, ဒီးသဝီတဖျၢၣ်န့ၣ်နၤ အိၣ်သူၣ်လီၤသးန့ၣ်ဒီးလၢနတဲနၤလၢပှၢ်မုၢ်လၢသီထိအပူၤန့ၣ်နၤ, ဒီးဖဲန့ၣ်န့ၣ်ဆၢကတီၢ်န့ၣ် ဒ်သိးလၢပှၤဟံၣ်ခိၣ်ပှၤဃီခိၣ်န့ၣ်နၤ ကအိၣ်ဒၣ်လၢနတဲနၤအဖျၢၣ် 10 10 ဘျဲၣ်ယဲၢ်လီၤနီၤ, ဒီးလၢသဝီတဖျၢၣ်န့ၣ်အပူၤတခီန့ၣ်နၤ အိၣ်ဒီးဝဲဒၣ်ဒီးနတဲနၤ ပှၤဒီမိၢ်ဝၤခံဂၤယဲၢ်နၤနီၤ, တၢ်လၢပှၤဒီမိၢ်ဝၤခံဂၤန့ၣ် လုၢ်အီၣ်ဝဲဒၣ်နီၢ်ခိသးသမူန့ၣ်ဒီးနီၤ လၢမၤအီၣ်ခုးမၤအီၣ်သံလီၤနီၤ, တၢ်တဲဒီးဝဲဒၣ်နီၤ ပှၤဒီမိၢ်ဝၤခံဂၤန့ၣ် ဒီးတမ့ၢ်လၢနီၤ ပှၤကၢၣ်သံပှၤကျုသံဘၣ်နၤနီၤ, ကဲဝဲဒၣ်လၢနတဲနီၤ ပှၤခုဖံးပှၤခုမၤလီၤနီၤ, ဒီးသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် အဒၣ်တက့ၢ်န့ၣ်နၤ အသုသ့ၣ်န့ၣ်ဒုးနီၤ မၤအီၣ်ခုးမၤအီၣ်သံ ဒီးဘၣ်တနီၤနီၤန့ၣ်ဒီး အသုသ့ၣ်န့ၣ်ဒီးနီၤ သူၣ်အီၣ်လၢဘၣ်ဃးလၢနီၤ တၢ်ဒိးတၢ်လၣ်လီၤနီၤ, တၢ်တဲဒီးဝဲဒၣ်န့ၣ်နီၤ မ့မ့ၢ်လၢပှၤဒီမိၢ်ဝၤခံဂၤန့ၣ်ဟီဒုးနၤ အသုသ့ၣ်ခံဂၤန့ၣ်ဒုး ဒီးထီၣ်ပှၢ်ဝဲဒၣ်ဒုး န့ၢ်ညီလၢတဘျုးနံၣ်တဘျုးလါလံနၤနီၤ ဒီးအဒံၣ်အဖိဒုးတအိၣ်ဘၣ်နၤ, အကစၢ်န့ၣ်ဒုးနီၤ လီၤကီန့ၢ်ဝဲဒၣ်လၢဘၣ်ဃးလၢနတဲနၤလၢအဒံၣ်လၢအဖိယဲၢ်နီၤ, ဘၣ်ဆၣ်န့ၣ်ဒုးနီၤ မ့မ့ၢ်လၢနတဲနၤအဝၤတခီန့ၣ် ဝဲတဲဝဲဒၣ်အမါန့ၣ် ဒီးပှၤမုၣ်ပှၢ်ဧၢ, မ့ၢ်နတၢ်ဒုးလိၣ်ကမၣ်ဒ်လဲၣ်နၤနီၤ အမါတခီန့ၣ် ဒီးကွၢ်ဃီၤမဲာ်န့ၣ်ဒီး ပကျၢၤဝဲလဲၣ်နၤဖုပှၢ်, တၢ်တခါဒုးန့ၣ် ဒီးတၢ်တဟ့ၣ်ပှၤဘၣ်နီၤ ပမၤဒုးတသ့ဘၣ်နၤနီၤ, ခံဂၤန့ၣ် ဒီးတဲလိာ်သးဖဲန့ၣ်န့ၣ်နီၤ နၤတထံၣ်ယၤတထံၣ်ဒုးနီၤ ဝံၤနၤနီၤ, တတဲဖးထီလိာ်သးတၢ်ဘၣ်နၤနီၤ, ဒ်သိးလၢနတဲနၤမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီမိၢ်ဝၤခံဂၤန့ၣ်ဒုး အဝဲလဲၤဒီးဝဲဒၣ်လၢနတဲနၤလၢအခုးလၢအသံၣ်န့ၣ်နၤ, လဲၤဝဲဒၣ်လၢအခုးလၢအသံၣ်န့ၣ် ဒီးလဲၤကွၢ်ဒၣ်ဘုဖိဟုဖိ လဲၤကူးဘုလဲၤကူးဟုနၤနီၤ, မၤအီၣ်ခုးမၤအီၣ်သံၣ်န့ၣ်ဒုး မၤဝဲဒၣ်ယၤန့ၣ်နၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်, ဒီးဒ်သိးလၢနတဲနၤတၢ်တနၤန့ၣ်ဒုးနၤ, လၢမုၢ်နၤခီဆၢကတီၢ်န့ၣ် အမါတခီန့ၣ်ဒုး ဝဲမံမီၢ်ဒၣ်န့ၣ်နၤနီၤ, ဝဲမံမံဒီးလၢမုၢ်နၤခီန့ၣ်နၤ ဝဲမံမီၢ်ဒၣ်လၢပှၤဖိသၣ်ဒုးကဟဲအိၣ်ဒီးတဂၤနၤနီၤ, ပှၤဖိသၣ်တဂၤန့ၣ် ဒီးကဲဒၣ်လၢနတဲနၤပိာ်မုၣ်ဖိနၤနီၤ, ပှၤတထံၣ်ညါန့ၣ်နၤ, တုၤလၢနတဲနၤအမါမံမီၢ်ဒၣ်ဖဲန့ၣ်န့ၣ်တဘျီညါန့ၣ်နၤ, ဝဲနီၢ်သးတထံၣ်န့ၣ်နီၤ ဝဲဖုးသံဝဲပျီၢ်ဂီၤယဲၢ်, အ့ဟ့နၤတဲဝဲ, ဒီးသးမံမီၢ်တၢ်တခါအံၤ ဒီးမ့ၢ်တၢ်နီၢ်ကီၢ်ဧါ, ပှၤတၢ်ဒုးနီၤ သးတယာ်က့ၤတၢ်ခိၣ်တၢ်ခံတဘၣ်ဘၣ်လဲၣ်နၤ, ပှၤတထံၣ်ညါန့ၣ်ဒုး ဒ်သိးလၢအမါတဂၤန့ၣ်နီၤ, ဒီးနၤကျၢၤနၤ ဝဲမံက့ၤဝဲဒၣ်ဒုးတန့ၢ်လၢၤဘၣ်နၤနီၤ, လၢနတဲနၤမုၢ်ဆ့ၣ်လါဝါထီၣ်တဘျီညါန့ၣ်နၤ, ဝဲကးဒၣ်ဒ်သိးလၢအဝၤယဲၢ် ဒီးတမ့ၢ်ဘၣ်ဖုပှၢ်, ဒီးဖဲမနၤန့ၣ်တဲဝဲပှၢ်နီၤ, လၢနဲဒၣ်တဂၤန့ၣ်, နမံမီၢ်တၢ်ဒုးနီၤ လီၤတိၢ်လီၤဆီဒုးအိၣ်နမံၤမံၤယဲၢ်ဧါနၤ တဘျီညါန့ၣ်နၤ, ဒ်သိးလၢအဝၤတခီန့ၣ်တၢ်တဲအီၤ, ဒီးသးမံမီၢ်တၢ်ဖဲမနၤဒုးနီၤ လီၤတိၢ်လီၤဆီလီၤမုၢ်နီၤ, ဒီးနမံမီၢ်ယၤလဲၣ်, ဒီးယမံမီၢ်ဒ်သိးလၢနီၤ ပှၤဖိသၣ်န့ၣ်ဒုးနၤ, ကဟဲအိၣ်ဒီးယၤတဂၤအံၤနၤတဲဝဲ, အမါန့ၣ်ဒီးတၢ်တဲဒီး, ကဲနီၤ မ့မ့ၢ်ကန့ၣ်တခီန့ၣ်, နတၢ်မံမီၢ်ဒီးယတၢ်မံမီၢ်န့ၣ် ဒီးအဒ်သိးလိာ်သးလီၤမုၢ် တဲဒၣ်ဖုပှၢ်ဧၢ, ဒီးမုၢ်ပှၢ် ဒီးတဲဒၣ်နမံမီၢ်ကန့ၣ်ယဲၢ်လၢ, နီၤ သးဝဲဒၣ်သ့ၣ်န့ၣ်နီၤ သးမံမီၢ်ကအံၤလီၤနီၤ, ပှၤခံဂၤန့ၣ်ဒုးနီၤ တၢ်မံမီၢ်န့ၣ် ဒီးအဒ်သိးသိးလီၤနီၤ, အမါန့ၣ်ဒီးအိၣ်ဝဲဒၣ်ဖဲန့ၣ်န့ၣ်နၤ, ကထီၣ်ဘးဒၣ်ဖဲနီၤ တလါဖိဧါ ခံလါဖိဧါယဲၢ်နၤ, ဖဲတၢ်တလါဖိတၢ်ခံလါဖိန့ၣ်ဒုး ဒ်သိးလၢအမါတဂၤနီၤ, ပှၢ်နီၤ ဒ်သိးတၢ်တနံၤန့ၣ်နီၤ ဝဲနီၢ်သးလံ, ဝဲနီၢ်သးန့ၣ်ဒီးနီၤ ဝဲသူၣ်ကလဲၤသးကလဲၤနၤ ပှၤ တဘျီညါန့ၣ်နီၤ အဝၤကွၢ်ဃီၤဒၣ်ဟု ဒီးယမၤတၢ်ကလဲၣ်ခီလီၤဒီး ပှၤဒီးအိၣ်ဒီးဘှီတအိၣ် ဘှီတအိၣ်နၤ အီၣ်မ့ၤဝံၤဒီး အဲၣ်ဒိးဘှီနၤ အ့ၣ်ဟ့နၤနီၤ. တဘျီညါန့ၣ် ဒီးအဝဲကးလၢအမါန့ၣ် ဒီးတမ့ၢ်ဘၣ်ဟ့ၣ်နၤတဲဒၣ် ပှၤမုၣ်ပှၢ်ဧၢ ဒီးတၢ်တတီၤညါဒီး နအိၣ်ဒီးတဲဝဲနီၤ နသူၣ်ကလဲၤသးကလဲၤဒီး နအဲၣ်ဒိးဘှီနၤဒီး မ့ၢ်နဘၣ်တၢ်မံၤမံၤဧါတဲဝဲ. ပှၤတဘျီညါန့ၣ်နၤ ဒ်သိးလၢအမါတခီဒီး ဒီးဖုပှၢ်ဧၢ ဒီးသးတယာ်တဘၣ်ဘၣ်န့ၣ်တဲဝဲ မ့ၢ်သးဘၣ်မတၤဒုလဲၣ် မတၤဒုလီၤနီၤ သးတကျၢၤယ့ၢ်ဘၣ်တဲဝဲနီၤ. တထံၣ်ညါန့ၣ်နီၤ ဝဲအိၣ်ခိးကွၢ်တၢ်ဖဲန့ၣ် ဒီးတလါန့ၣ်နၤ အမါတဟုးဖၢဒိၣ်တကဲးနၤ တလါတဟုးဖၢဒိၣ်တကဲးနၤ အ့ၣ်ဟ့နၤတဘျီညါန့ၣ်ဒုး တၢ်လီၤတိၢ်တၢ်လီၤဆီဘၣ်လၢနတဲနၤလၢအဝၤလံ. ပှၤတဲဒၣ်ပှၤမုၣ်ပှၢ်ဧၢ ဒီးနတၢ်ဒုးကဘၣ်မ့ၢ်လၢနဒၢထီၣ်ဧါဒုးတဲဝဲ ဒီးတယာ်တဘၣ်ဘၣ်န့ၣ် ဒီးနကွၢ်ဘၣ်လၢနဟုးဖၢတဖျၢၣ်အံၤမးတဲဝဲ ဒ်ယံာ်ဒီးဒ်ဒိၣ်ထီၣ် ဒ်ယံာ်ဒီးဒ်ဒိၣ်ထီၣ်လီၤတဲဝဲ. ဒီးမ့ၢ်ဒၢဒီးဒၢယၤနီၤ ပှၤမ့မ့ၢ်လၢအဝၤန့ၣ်ဒုး ဝဲသူၣ်ခုဝဲသးခုနၤနီၤ ဝဲတဲဒၣ်မါန့ၣ် ပှၤမုၣ်ပှၢ်ဧၢ, အဒုးနီၤအိၣ်ဒီးအံးဆွဲကွၢ်ဆွဲလၢနဟုးဖၢတဖျၢၣ်ဒုးမ့ၢ်ဂ့ၤနီၤ, ဒ်သိးလၢတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်လိာ်ကိၢ်ဘၣ်နီၤ, နဝၤဒုးကဟံးမူဒါန့ၣ် ဒီးနကမၤနၤဒုးလၢပှဲၤလီၤ. မုၢ်ဆ့ၣ်ထီၣ်ဒီးနဝၤန့ၣ် ကလဲၤလၢခုးလဲၤလၢသံၣ် လၢမုၢ်ဟါလီၤဟီန့ၣ် ဒီးဘၣ်ဃးလၢမ့ၤဖိလၢထံဖိန့ၣ်နၤ, နဝၤမ့ၢ်ဟဲက့ၤန့ၣ် ကဖီန့ၢ်နၤဒုးမ့ၤဖိထံဖိဒုးလၢပှဲၤလီၤနီၤ, တဘၣ်လိာ်ကိၢ်တဘၣ်လိာ်ဂီၤဘၣ်တဲဝဲနီၤ. ပှၤနီၤ ဒ်သိးလၢဝဲတဲဝဲဒၣ်အမါယၤဒုးနီၤ အမါန့ၣ်ဒုးနၤ တလိၣ်ဖံးတၢ်တလိၣ်မၤတၢ်လၢၤဘၣ်, ဒီးအဝၤန့ၣ်ဒီးလဲၤလၢခုးလဲၤလၢသံၣ်နၤ မ့ၢ်ဟးက့ၤန့ၣ်နၤနီၤ, ဟးက့ၤဒၢးထံဒၢးနိဖီမ့ၤဖီထံတဂၤနၤ ပှၤ အိၣ်တကုၢ်ကလုၢ်နတဲနီၤ အမါတခီန့ၣ်ဒုးဘၣ်အီၣ်က့ၤလီၤနီၤ. ဝဲမၤတၢ်ယၤန့ၣ်နၤ တလါဘၣ်တလါနီၤ တလါဘၣ်တလါ, အယံာ်အလါအီၤန့ၣ် ကထီၣ်ဘးညီလၢနတဲနၤ 8 လါဘျဲၣ်ဘျဲၣ်လံနၤ, တုၤလၢ 8 လါဘျဲၣ်ဘျဲၣ်တဘျီညါန့ၣ်နၤ, ဒ်သိးလၢအမါတၢ်န့ၣ်ဒီး ဝဲတဲလၢဘၣ်ဃးလၢအဝၤန့ၣ်, ပှၤတဲဒၣ်ဖုပှၢ်ဧၢနီၤ ဘၣ်ဒီးတထံၣ်ညါဒုးနီၤ သးဟုးဖၢတဖျၢၣ်ဒုးနီၤ ပှၤနီၤ ဘူးဒီးဘူးလီၤလံ, ဒီးနမ့ၢ်ဟးလဲၤလၢခုးလဲၤလၢသံၣ်န့ၣ်ဒီး ဟးက့ၤအီၤမ့ၢ်ဆိယ့ တဲဝဲဒီး, မုၢ်ပှၢ်နီၤ တဘၣ်လိာ်ကိၢ်တဘၣ်လိာ်ဂီၤဘၣ်, သးကလဲၤက့ၤဒၣ်တမုၢ်ထူၣ်တမုၢ်ထူၣ်န့ၣ်ဒုး သးကဟးက့ၤကၠိနၤလီၤ, သးကဟးက့ၤအံးဆွဲကွၢ်ဆွဲနၤလီၤနီၤ. တနံၤတခီန့ၣ်နၤ ပှၤနီၤ ဘၣ်ဒီးလၢနတဲနၤ အဝၤန့ၣ်လဲၤလၢခုးယဲလီၤနီၤ, အမါန့ၣ်ဒုးအိၣ်ဝဲဒၣ်လၢခံန့ၣ်ဒီး ဟုးဖၢဆါထီၣ်ဝဲဒၣ်နီၤ ပှၤတစဲးတစဲးလံနၤနီၤ. တဘျီညါန့ၣ်ဒုး အဝၤန့ၣ်ကွၢ်လီၤဒၣ်လၢနတဲနၤမုၢ်ထူၣ်ထီၣ်လံနၤ, ဖဲလၢမုၢ်ထူၣ်ထီၣ်ဆၢကတီၢ်န့ၣ်ဒုး ဒ်သိးလၢအဝၤန့ၣ်ဒုးဟးက့ၤလံ. အဝၤဟးက့ၤဖဲန့ၣ်န့ၣ်တဘျီညါန့ၣ်နီၤ ကွၢ်ဒၣ်လၢအမါတၢ်နၤပှၢ်နီၤ ကအ့ၣ်ကအိၣ်နၤနီၤ ကလၢာ်ဒီးဟုးဖၢန့ၣ်နၤနီၤ. တဘျီညါန့ၣ် ဝဲက့ၤကွၢ်တၢ်မါန့ၣ် ပှၢ်ဝဲဒုးနီၤ သ့ၣ်ညါဒၣ်လံနၤ အမါဒုးနီၤ ဟုးဖၢဆါထီၣ်ကယီကယီဖိလံနၤနီၤ. အဝၤန့ၣ်ဒုး ဝဲတမၤဃၢခိၣ်တမၤဃၢခံလၢၤဘၣ်နၤဧၢ. အဝဲလဲၤလီၤဒၣ်လၢနတဲနၤဒူပူၤတဝီပူၤန့ၣ် ဒီးလဲၤစးလၢမုၢ်ဂၤဒီးဖါတံၢ်ဒုး အိၣ်ဒီးခံဂၤယဲနၤ, ဒီးတဲဒၣ်တမ့ၢ်ဘၣ် မုၢ်ဂၤဖါတံၢ်အီၤနၤ, ခါက့ၤန့ၣ်ဒုးနီၤ သးလိၣ်ဘၣ်တၢ်မၤစၢၤနၤတဲဝဲ, ဒီးဖိဒိၣ် နလိၣ်ဘၣ်ဒီးမတၤဒုးတၢ်မၤစၢၤလဲၣ်နၤ. ပှၢ်တမ့ၢ်ဘၣ်အံၤနီၤ ဒ်သိးလၢယမါန့ၣ်ဒုး အဟုးဖၢဒုးနၤ ဆါထီၣ်ကယီကယီဖိလံနၤ, ပှၤကညီလၢကဒုးအိၣ်ဖျဲၣ်အီၤဒုးတအိၣ်ဘၣ်နၤတဲဝဲ. ပှၢ်တဘျီညါန့ၣ် ဖါတံၢ်တဂၤန့ၣ် ဒီးကွၢ်ဃီၤမဲာ်န့ၣ် ဒီးဖိဒိၣ် ဒီးလိၣ်ဘၣ်နမုၢ်ဂၤအိၣ် ဒီးနမုၢ်ဂၤသ့ၣ်ဒုးနီၤ ပှၢ်လၢခံလၢညါဒုး ဒုးအိၣ်ဖျဲၣ်ဘၣ်မၢပှၤဖိတဂၤဖိခံဂၤဖိယဲၢ်မၢတဲဝဲနီၤ. ဒီးဖါတံၢ် မ့မ့ၢ်ကန့ၣ်ဒုးနီၤ ယကမၢလၢယမုၢ်ဂၤနၤ လဲၤပျးယခံဒုးမ့ၢ်နကအဲၣ်ယၤတဲဝဲ. အလၢ်ဖိဒိၣ် ပှၤတတဲဒၣ်ယၤန့ၣ် လဲၤဒီးလဲၤဝဲယၤနၤ, တၢ်ကီတၢ်ခဲန့ၣ်ဒုးအိၣ်ဝဲလဲၣ်နၤတဲဝဲနီၤ. တဘျီညါန့ၣ် ဒီးဖါတံၢ်တဂၤဒုး ကိးဃီၤဒၣ်မါန့ၣ် ကဲကဲပှၤမုၣ်ပှၢ် ဒီးတမံၤဂ့ၤတမံၤနၤ ပှၢ်ကတဲာ်ကတီၤလၢနထၢၣ်ဖိလၢနမိၢ်ဖိနၤ ဖိဒိၣ်ခွါတၢ်ဒုးနၤ, လိၣ်ဘၣ်လၢနတၢ်မၤစၢၤဒုးနီၤ ကိၢ်ကိၢ်ဂီၤဂီၤလီၤတဲဝဲနီၤ. ပှၢ်နီၤ မ့မ့ၢ်လၢအမါတၢ်ဃီဒုးနီၤ မ့ၢ်ပှၤကညီလၢခိၣ်ဖှံခံဖှံလီၤနီၤ, ကတဲာ်ကတီၤထီၣ်ဒၣ်လၢနီၤ အထၢၣ်ဖိမိၢ်ဖိနၤ, ဝံၤဖဲန့ၣ်န့ၣ်တဘျီညါန့ၣ် ကဲဖိဒိၣ်, ဒီးတမံၤတမံၤ ဒီးခါကန့ၣ်ဒုးက့ၤထီၣ်တခီ, လၢန့ၣ်ဒုးနီၤ ပှၢ်နပာ်တ့ၢ်ဒီးနမါတၢ်ဒုးနီၤ တပ့ၢ်ဘၣ်နၤတဲဝဲနီၤ. ဝဲဟးက့ၤဝဲဒၣ်န့ၣ် နတဲနၤဒီဖိဒိၣ်မုၢ်ဂၤခံဂၤန့ၣ်ဒုးနၤ, အဝဲဟးက့ၤဟးက့ၤန့ၣ်နၤ, အဝဲဟးက့ၤတုၤလၢနတဲနၤလၢအမါအိၣ်န့ၣ် တုၤလၢဝဲဟးက့ၤတုၤလၢအမါအိၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး ဒ်သိးလၢမုၢ်ဂၤတၢ်န့ၣ်ဒုးနၤ, မုၢ်ဂၤတၢ်န့ၣ်ဒီးနီၤ ဝဲဒုးအိၣ်ဖျဲၣ်န့ၢ်ဝဲဒၣ်လၢ နတဲနၤဖိဒိၣ်မုၣ်တၢ်န့ၣ်နၤ, ဒုးအိၣ်ဖျဲၣ်ဝဲဒၣ်ဖဲန့ၣ်နၤ ကအိၣ်ညီလၢတဖျၢၣ်ဖိယဲနၤ, ကအိၣ်ညီလၢတဖျၢၣ်ဖိန့ၣ် ဒီးတၢ်အိၣ်ဖျဲၣ်လီၤနၤ ပှၢ်နၤဖိသၣ်ဒုးဟီၣ်သီၣ်လံနၤ, တုၤလၢဖိသၣ်ဟီၣ်သီၣ်ဖဲန့ၣ်န့ၣ် တဘျီညါနၤ မ့မ့ၢ်လၢအဖိဒိၣ်ခွါန့ၣ် အိၣ်လၢတၢ်ချၢန့ၣ်နၤ သူၣ်ခုသးခုနီၤ မုၢ်ဂၤဒီးနၤ ပှၤ ဆွးန့ၢ်က့ၤလၢ နတဲနၤ တၢ်ဖိသၣ်န့ၣ် လိယီၢ်ဝံၤတဘျီညါန့ၣ်ဒီး မၤတဲာ်န့ၢ်ကဒါလၢအဒ့လၢဖီန့ၣ်ဒီး မၤတဲာ်ဒ့မၤတဲာ်ဖီဝံၤတထံၣ်ညါန့ၣ်ဒီးနီၤ ဘူးဒီးကဒါလၢကသွံန့ၣ်နီၤ တကံဒံဖိဒီးပာ်လီၤန့ၢ်ဒၣ်လၢ နတဲနၤမိၢ်ကပၤန့ၣ်နၤနီၤ. တဘျီညါန့ၣ်နၤ ဒ်သိးလၢမုၢ်ဂၤနၤဒီး ဝဲဟးက့ၤထီၣ်လံနၤဧၢ, ဝဲဟးက့ၤထီၣ်ဖဲန့ၣ်န့ၣ်ဝဲန့ၣ်နီၤ မ့ၢ်ဘၣ်ဃးလၢနတဲနၤနီၤ ဖးဒ်သိးလၢနီၤ ဖိဒိၣ်ခွါတၢ်န့ၣ် အတၢ်စး ဒီးတမ့ၢ်ဘၣ် အဒုးနီၤ မုၢ်ဂၤ နဒုးအိၣ်ဖျဲၣ်န့ၣ်လၢယဖိန့ၣ်ဒုးဝံၤလံနၤ, ဒီးယဖိနၤဒုးနီၤ အပိာ်မုၣ်မ့ၢ်အပိာ်ခွါလဲၣ်တဲဝဲနီၤ. တဘျီညါန့ၣ် ဒီးမ့မ့ၢ်လၢမုၢ်ဂၤတၢ်ဟီဒီး တၢ်တဲအီၤ, ဒီးမ့ၢ်ဘၣ်ဃးလၢနဖိနၤန့ၣ် ဒီးကဲလၢပိာ်မုၣ်ဖိနၤတဲဝဲ, ဒီးနဖိကဲလၢပိာ်မုၣ်ဖိန့ၣ်ဒီး နကကိးန့ၢ်ဒီးအမံၤဒ်လဲၣ်နၤဖိဒိၣ်တဲဝဲ, ဒီးတဲဒၣ်သးကိးဒုးဘၣ်သ့လဲၣ်နၤတဲဝဲ, ဒီးမုၢ်ဂၤဒီးလၢနဲဒၣ်တဂၤမး နကိးဒုးတဘၣ်ယၤတဲဝဲနီၤ. မုၢ်ဂၤတၢ်န့ၣ် ဒီးအဝဲကနၣ်ထံဒၣ်ဖဲန့ၣ်န့ၣ်နၤ, ယါခီယါခီန့ၣ်နီၤ ပှၤတဲဒၣ်ဖိဒိၣ်ဧၢ, ဒီးမုၢ်ဂၤဒုးကိးနၤဒုးဘၣ်သ့ဘၣ်ဘၣ်လဲၣ်ဒီး ဒီးတမံၤဂ့ၤတမံၤဂ့ၤနၤ, နကိးက့ၤလၢခံဘၢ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 ဒုးန့ၣ်လီၤတဲဝဲနီၤ, တၢ်ကီတၢ်ခဲန့ၣ်ဒုးတအိၣ်ဘၣ်နၤနီၤ. ဝဲတဲဒၣ်ဒီးမုၢ်ဂၤဖဲန့ၣ်န့ၣ်တဖျါဝဲန့ၣ်ဝဲန့ၣ်နီၤ, ဒ်သိးလၢဘၣ်ဃးလၢတဲနၤ ပှၤနီၤ မုၢ်ဂၤတၢ်ဒုးတဲ ဒ်သိးလၢဖိဒိၣ်န့ၣ်ကဲ အဒုးနီၤ ဒီးတမံၤဂ့ၤတမံၤဂ့ၤနၤ, ခါက့ၤန့ၣ်ဒီးမုၢ်ဂၤန့ၣ်ဒီးနီၤ ကဘၣ်က့ၤလီၤဆိဒီး ကဘၣ်က့ၤလီၤဆိဒီးလီၤနီၤ. ဝဲစံးဘျုးစံးဖှိၣ်ဒၣ်မုၢ်ဂၤဝံၤတထံၣ်ညါ မုၢ်ဂၤန့ၣ်က့ၤလၢနတဲနီၤ လၢကစၢ်ဟံၣ်လၢကစၢ်ဃီန့ၣ်နၤ, ဒ်သိးလၢနတဲနၤပှၤနီၤ အဝၤန့ၣ်န့ၣ်လဲၤလီၤလၢအမါအိၣ်လံနၤ, လဲၤလီၤဒၣ်လၢအမါအိၣ်ဒီးကွၢ်လီၤဝဲဒၣ်ဒီး အဖိမဲာ်သၣ်န့ၣ်နၤဒီးသူၣ်ဖှံသးညီနၤနီၤ, ဒီးတမ့ၢ်ဘၣ်အံၤနၤ တဲဒၣ်ပိာ်မုၣ်ပှၢ်, ဒီးတၢ်လၢနဖိမုၣ်တၢ်ဒုး နကကိးန့ၢ်ညီအမံၤသၣ်ဒုးဒ်လဲၣ်နၤတဲဝဲ, ဒီးသ့ၣ်ညါအိၣ်နၤအပုၢ်ပှၢ်, ဒီးသးကိးဒုးဘၣ်သ့ဘၣ်ဘၣ်လဲၣ်နၤတဲဝဲနီၤ. အၢဒုးနီၤ မ့ၢ်ကန့ၣ်ဒုးနကိးတသ့နကိးတဘၣ်ဝဲဒီး ယကကိးဒ်နီၤ, မ့ၢ်နကနၣ်မုာ်အတမုာ်နီၤ ယတသ့ၣ်ညါဘၣ်တဲဝဲ. အၢဒုး ဒီးနကိးမ့ၢ်သ့နကနၣ်မုာ်လဲၣ်တဲဝဲ, ဒီးမ့ၢ်ဘၣ်ဃးလၢနီၤ ဖိမုၣ်တၢ်အံၤတဲဝဲနီၤ, ယကကိးန့ၢ်အမံၤလၢနတဲနၤ နီၢ်တကွံထူနီၤ နီၢ်တကွံထူ, ဒီးမ့ၢ်နကနၣ်နမုာ်ယါတဲဝဲ. အၢဒီးနီၤ နီၢ်တကွံထူဒုးကနၣ်မုာ်ဝဲဒီးတဲဝဲနီၤ. အၢဒုး မ့မ့ၢ်ကဒုးဂ့ၤလံနၤတဲဝဲ, နကနၣ်မ့ၢ်မုာ်အီၤန့ၣ် ဒီးသးကကိးန့ၢ်အီၤကန့ၣ်လီၤနီၤ. ပှၤတဘျီညါန့ၣ်ဒုး တုၤလၢအဖိမုၣ်အိၣ်နီၤ, ဒီမိၢ်ဝၤခံဂၤန့ၣ်နီၤ အဝၤမ့ၢ်လဲၤလၢခုးလဲၤလၢသ့ၣ်ကဒံကဒါတၢ်နီၤ, ပှၤနီၤ မ့ၢ်ဟးက့ၤထံၣ်ထီၣ်လၢအဖိမုၣ်မဲာ်န့ၣ်နီၤ, တၢ်တဘှံးတၢ်တတီၤသးလၢၤဘၣ်နၤနီၤ. တဘျီညါန့ၣ် ဝဲသူၣ်ခုဝဲသးခုနၤ ပှၤသူၣ်ဖှံသးညီဒုးမးမးလီၤနီၤ. ဝဲကွၢ်ဒၣ်အဖိမုၣ်ဖဲန့ၣ်နၤ, တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်, ဖဲန့ၣ်ဆၢကတီၢ်န့ၣ်နၤ ဒ်သိးလၢအဖိမုၣ်တၢ်န့ၣ်နၤ, အဖိမုၣ်တၢ်န့ၣ် ကန့ၢ်ဝဲဒၣ်ဖဲနတဲနီၤ 2 နံၣ်ဧါ 3 နံၣ်ဧါန့ၣ်နၤ, ကန့ၢ်ဝဲဒၣ် 2 နံၣ် 3 နံၣ်န့ၣ် ဒီးမ့မ့ၢ်လၢအမိၢ်တၢ်နီၤ ပှၤနီၤ တၢ်တတဲတၢ်တတီၤန့ၣ်ဒုး တၢ်ဘၣ်အီၤဒုးတအဲၣ်မူဒိၣ်ဒိၣ်ဘၣ်နီၤ. ဒီးဝဲဆိးက့ၤထီၣ်လၢနၤတချုးန့ၣ်နၤ, မ့မ့ၢ်လၢအဝၤတၢ်ဒုးကွၢ်လီၤဝဲဒၣ်ဒီးနတဲဒီးအမါမဲာ်န့ၣ်နီၤ, ကစၢ်န့ၣ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ်ယဲနၤနီၤ. အမါန့ၣ်ဒုးနီၤ ဒ်ယဲဒီးဆိးက့ၤဒ်နၤထီၣ်နၤ, ဒ်ယဲဒီးဆိးက့ၤဒ်နၤထီၣ်နၤနီၤ. ပှၤနီၤ တယံာ်တမီၢ်ဖဲန့ၣ်န့ၣ်နၤ ဒ်သိးလၢဘၣ်ဃးလၢနတဲနၤ, အမါနၤဒုးအတၢ်သံနၤနီၤ. တုၤလၢအမါသံဖဲန့ၣ်န့ၣ်တဘျီညါန့ၣ်နီၤ ကစၢ်န့ၣ်နီၤ ပှၤနီၤ ဟီၣ်ဟ့သူၣ်ဟီၣ်ဟ့သးနၤနီၤ မၤတသ့မၤတဘၣ်ဘၣ်နီၤ. တၢ်ဒုး ယကဘၣ်အိၣ်တ့ၢ်က့ၤညီဒီးယဖိမုၣ်ဒုးခံဂၤလီၤမုၢ်နၤနီၤ. တထံၣ်ညါန့ၣ်ဒုး ဝဲလဲၤခူၣ်လီၤ လဲၤဝးဘၢလီၤက့ၤလၢနီၤ ဘၣ်ဃးလၢတဲနၤ, ဒ်သိးလၢအမါန့ၣ်နၤ, ခူၣ်လီၤဝးဘၢမၤဘူၣ်မၤဘါက့ၤဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဝဲအိၣ်တ့ၢ်က့ၤဒၣ်လၢနတဲနၤနီၤ, ဒီဖိပၢ်န့ၣ်ဒုးခံဂၤနၤ, အိၣ်တ့ၢ်က့ၤဝဲဒၣ်ဒီဖိပၢ်ခံဂၤနီၤ ဖဲန့ၣ်န့ၣ်ဒုးနီၤ, တနံၤဘၣ်တနံၤနီၤ တနံၤဘၣ်တနံၤ, ကအိၣ်တ့ၢ်ဒုးနီၤ ပှၤနီၤ အပၢ်ဒုးဘၣ်အ့ဆွဲဘၣ်ကွၢ်ဆွဲဒၣ်ဒီးအဖိမုၣ်န့ၣ်နၤ, ကွၢ်ဆွဲဒၣ်ဖဲန့ၣ်န့ၣ်နၤ ကထီၣ်ဘးညီလၢနတဲနၤ, အနံၣ် 10 ဘျဲၣ်ယဲ အနံၣ် 10 ဘျဲၣ်ဖဲန့ၣ်န့ၣ်တဘျီညါန့ၣ်ဒုး, ဒ်သိးလၢအဖိမုၣ်တၢ်န့ၣ် ကအိၣ်ညီလၢ 14 နံၣ်, 15 နံၣ်ဒီးလိၣ်ဘီဘိထီၣ်ကယီလံနၤ, ဖဲလၢအဖိမုၣ်န့ၣ်နၤ, အိၣ်ဝဲဒၣ်ဖဲနီၤ 14 နံၣ် 15 နံၣ်ဆၢကတီၢ်န့ၣ်နၤနီၤ, ဒ်သိးလၢအပၢ်တၢ်န့ၣ်နၤ, ဝဲန့ၢ်ထီၣ်ဒီးဝဲဒၣ်တၢ်ဆူးတၢ်ဆါနီၤ ဖဲန့ၣ်န့ၣ်ဒုးညီကၣ်က့ၤနၤနီၤ, အဖိမုၣ်တခီန့ၣ်နီၤ, ဘၣ်အံးဆွဲဘၣ်ကွၢ်ဆွဲဝဲဒၣ်ဒီးအပၢ်န့ၣ်နီၤ. ပှၤနီၤ အံးဆွဲကွၢ်ဆွဲဒၣ်အပၢ်ဖဲန့ၣ်ဒုး တနံၤဘၣ်တနံၤ တသီဘၣ်တသီနၤ, ပှၤကထီၣ်ဘးညီဖဲန့ၣ်တဲနၤ တလါဘျဲၣ်ဘျဲၣ်အတီၢ်ပူၤန့ၣ်ဒုး ထီၣ်ဘးဝဲဒၣ်ဖဲတလါဘျဲၣ်ဘျဲၣ်အတီၢ်ပူၤန့ၣ်ဒုး ဒ်သိးလၢနီၤ ဘၣ်ဃးလၢနတဲနၤ ပှၤနၤ အပၢ်တၢ်န့ၣ်ဒီး ဒ်ယံၤနၤ ဆိးက့ဒ်နၤထီၣ်နီၤ, ဒ်ယံၤဒီးဆိးက့ဒ်နၤထီၣ်နီၤ ပှၤနီၤ တယံာ်တမီၢ်န့ၣ်ဒုး ဒ်သိးလၢနတဲအပၢ်တၢ်န့ၣ်သ့ၣ်ဒုးနီၤ ဖဲန့ၣ်န့ၣ်ဒုး အတၢ်သံနၤနီၤ, တုၤလၢအပၢ်သံတထံၣ်ညါန့ၣ်ဒုး ဝဲကွၢ်လီၤဝဲဒၣ်ဒီးအပၢ်မဲာ်န့ၣ်နီၤ ကစၢ်ဒုးနီၤ ဟီၣ်ဟ့သူဟီၣ်ဟ့သးနၤ, ဒီးယပၢ်န့ၣ်ဒုးမ့ၢ်တအိၣ်လၢၤဘၣ်န့ၣ်နၤ, ယကဘၣ်အိၣ်တ့ၢ်က့ၤညီဒီးမတၤလဲၣ်နၤနီၤ, ကစၢ်န့ၣ်ဒုး ဝဲတယာ်က့ၤတၢ်ခိၣ်တၢ်ခံတဘၣ်ဘၣ်နၤနီၤ, ဖဲန့ၣ်န့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲနၤတဝီပူၤန့ၣ်နၤ, အပၢ်ဒုးဒီပုၢ်ဝဲၢ်ဒုးအိၣ်ဒီးတဂၤယဲနၤ, ဒီးတၢ်လၢအပၢ်ဒီပုၢ်ဝဲၢ်တဂၤန့ၣ် ပှၤတကိးပၠးဝဲဒၣ်လၢနတဲနၤလၢအမံၤလၢအသၣ်ယဲဘၣ်, ဒီးအဝဲလဲၤလီၤဝဲဒၣ်ဖဲန့ၣ် ဝဲလဲၤလဲၤန့ၣ်နၤ, အဝဲလဲၤလီၤတုၤလၢနတဲနၤလၢအဖါတံၢ်အိၣ်န့ၣ်ဒုးနီၤ, ဒီးတုၤလၢဝဲလဲၤလီၤတုၤဝဲဒၣ်လၢနၤ, အဖါတံၢ်အိၣ်ဖဲန့ၣ်န့ၣ်တဘျီညါန့ၣ်နၤ, ဝဲလဲၤကိးဒၣ်အၢဖါတံၢ် အၢ ဖါတံၢ်ဧၢနီၤ, ပှၢ်နၤ ဖါတံၢ်န့ၣ် တၢ်ကိးဆၢဟၢ, ဝဲကွၢ်လီၤဟု ဒီးဘၣ်လၢအဖိဒိၣ်မုၣ်တခီမုၢ်နၤနီၤ, ဝဲလဲၤထီၣ်ဒၣ်လၢအဖါတံၢ်အိၣ်န့ၣ်, ဒီးတဲဒၣ်တမ့ၢ်ဘၣ် ဖါတံၢ်ဧၢနီၤ, ခါကန့ၣ်အံၤနီၤ ဒ်သိးလၢဘၣ်ဃးလၢယပၢ်န့ၣ်ဒုးနီၤ ပှၢ်နၤ သးသမူဒုးတအိၣ်လၢၤဘၣ်နီၤ, အ့ၣ်ဟ့ဒီးတမ့ၢ်ဘၣ် ဖိဒိၣ်မုၣ်ဧၢ, ဒီးနပၢ်န့ၣ်ဒုး ဒီးအဘၣ်ဒီးမတၤဒုးလဲၣ်နၤတဲဝဲ, ပှၢ်တဲဒၣ်နီၤ သးတသ့ၣ်ညါယဘၣ် ဒီးသးပၢ်တၢ်ဒုးနီၤ မ့ၢ်အလဲၤန့ၢ်တၢ်ဆူးတၢ်ဆါတခါနီၤ ပှၢ်နီၤ, ကစၢ်န့ၣ်ဒီးနီၤ ဘၣ်တူၢ်ဘၣ်ကီၤဝဲဒၣ်ဒီးတပှၢ်လီၤ တဲဝဲနီၤ, ဘၣ်တူၢ်ဝဲဒၣ်တုၤလၢ တဲနီၤလၢအသံလီၤနီၤ, ဒီးဖါတံၢ် ဒီးခါကန့ၣ်နီၤ ယလိၣ်ဘၣ်လၢဘၣ်ဃးဒီးနတၢ်မၤစၢၤယဲနၤ, ဒီးနမၤစၢၤယၤဒုးကသ့ယဲဧါနၤ မ့မ့ၢ်လၢအဖါတံၢ်တခီန့ၣ်နီၤ, ဝဲကွၢ်ဃီၤဒၣ်နီၤ အဖိဒိၣ်မဲာ်န့ၣ် ဒီးနီၤ ကစၢ်ဒီးမဲာ်ထံလီၤနီၤ တၢ်ဒုးမၤတဘၣ်ဘၣ်, အၢဒီးနီၤ ဖိဒိၣ်မုၣ် ဒီးတမံၤဂ့ၤတမံၤဂ့ၤနီၤ, ဒ်သိးလၢဘၣ်ဃးလၢဖါတံၢ်န့ၣ်မ့ၢ်နီၤ, ဖါတံၢ်န့ၣ် ဒီးကလဲၤကိးအါထီၣ်ဒီးတမူတကိးဖိနီၤ တဂၤဖိခံဂၤဖိနီၤ, လၢနီၤ ကလဲၤမၤစၢၤနၤန့ၣ်ဒီး တဲဝဲနီၤ, ပှၤတထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနတဲနၤ, ဖိၣ်ဃဲမုၣ်နီၢ်တကွံထူန့ၣ်ဒီးနၤနီၤ, ဝဲတဲဒၣ်ဖါတံၢ်န့ၣ် ကဲဖါတံၢ်, ဒီးတမံၤဂ့ၤတမံၤဂ့ၤနၤ, သးကက့ၤအိၣ်ခိးနၤလၢနီၤ ဘၣ်ဃးလၢနီၤ လၢသးဟံၣ်လၢသးဃီနီၤ, ဒီးခဲကီးန့ၣ်နၤ, နလဲၤထီၣ်ကၠိက့ၤယၤ, အဖါတံၢ်တခီန့ၣ် ဒီးတၢ်တဲအၢဒီးနီၤ မ့မ့ၢ်ကန့ၣ်တခီန့ၣ် ဒီးဖါတံၢ်န့ၣ်နၤ, ကလဲၤထီၣ်ကၠိက့ၤနၤနၤနီၤ, တဘျီညါန့ၣ်ဒုးနီၤ နီၢ်တကွံထူန့ၣ် ဒီးဝဲဟးက့ၤထီၣ်ဒၣ်လၢ နတဲနၤလၢအဒၢးန့ၣ်, ဝဲအိၣ်ခိးဒၣ်ဖါတံၢ်ဖဲန့ၣ်န့ၣ်တဖျၢၣ်ဖိနၤ, အဖါတံၢ်န့ၣ် ဒီးပၢၢ်ထီၣ်လံယဲနၤနီၤ, တုၤလၢအဖါတံၢ်ပၢၢ်ထီၣ်တဘျီညါန့ၣ်ဒုး လဲၤခူၣ်လီၤက့ၤဒၣ်လၢနတဲနၤ, ဖိၣ်ဃဲမုၣ်နီၢ်တကွံထူအပၢ်န့ၣ်နၤ, လဲၤခူၣ်လီၤဝၤဘၢဝံၤဒၣ်ဖဲန့ၣ်န့ၣ်တထံၣ်ညါန့ၣ်နၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မၤဘူၣ်မၤဘါက့ၤဝဲဒၣ်ဖဲန့ၣ်န့ၣ်ဒုးဝံၤလံနၤ, တုၤလၢမၤဘူၣ်မၤဘါက့ၤဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒုးပှၢ်နီၤ, နီၢ်တကွံထူန့ၣ် ဝဲအိၣ်က့ၤဝဲဒၣ်ဖဲနတဲနၤဒၢးဖိတဖျၢၣ်န့ၣ်အပူၤန့ၣ်နီၤ, ဝဲအိၣ်က့ၤဝဲဒၣ်ဒီးတဂၤနၤနီၤ, ဝဲအိၣ်ဒီးပှဲၤမးလၢတၢ်ဆိကမိၣ်တၢ်ဆိကမးအပူၤလီၤနီၤ, ဝဲအိၣ်ဒၣ်ဖဲန့ၣ်န့ၣ်နၤ, ကထီၣ်ဘးညါလၢနတဲနၤတနွံယဲနၤနီၤ ကထီၣ်ဘးဒၣ်ဖဲန့ၣ်န့ၣ်တနွံန့ၣ်ဒုး, ဒ်သိးလၢအဖါတံၢ်တၢ်န့ၣ်ဒီးနၤ, အဖါတံၢ်တၢ်န့ၣ်ဒီးနီၤ ဝဲဟဲထီၣ်ဒၣ်လၢ နတဲနၤဖိၣ်ဃဲမုၣ်နီၢ်တကွံထူအိၣ်န့ၣ်နၤနီၤ, ဖဲလၢဝဲဟဲထီၣ်ဒၣ်လၢဖိၣ်ဃဲမုၣ်နီၢ်တကွံထူအိၣ်တထံၣ်ညါန့ၣ်ဒုးနီၤ, ဝဲကွၢ်တၢ်န့ၣ် ဒီးအဖိဒိၣ်မုၣ်တၢ်ဒီးဆ့ၣ်နီၤဆီၣ်လီၤခူဆီၣ်လီၤခါနီၤတၢ်ဒုးနီၤ, ယဖိဒိၣ်မုၣ်တၢ်ဒုးနီၤ ကစၢ်အိၣ်က့ၤလၢဒၢးအိၣ်က့ၤလၢလီၢ်တဂၤဒုးနီၤ, ကစၢ်န့ၣ်ဒုးဒီးတယာ်တၢ်ခိၣ်တၢ်ခံတဘၣ်ယဘၣ်နၤနီၤ, ဝဲလဲၤဆ့ၣ်နီၤဒၣ်လၢ နတဲနၤဖိၣ်ဃဲမုၣ်နီၢ်တကွံထူကပၤန့ၣ်ဒီး, ဒီးဖိဒိၣ်မုၣ်ဒီးဖါတံၢ်ကတဲနၤတဲဝဲ, နအိၣ်ဖဲဒီးနအိၣ်မ့ၢ်တမုာ် နအိၣ်မ့ၢ်တယုၢ်လၢၤဘၣ်န့ၣ်နၤ, လဲၤအိၣ်က့ၤဒီးဖါတံၢ် လၢဖါတံၢ်ဒၢးန့ၣ်ဒီး, ဖါတံၢ်ဒုးအိၣ်ဒီးဖါတံၢ်မါခံဂၤလီၤနီၤ, ဒ်သိးလၢဖါတံၢ်အဖိန့ၣ်ဒီးနီၤ လဲၤဃုဖံးလိလဲၤဃုမၤလိနၤတဲဝဲနီၤ, တဘျီညါန့ၣ်ဒုး နီၢ်တကွံထူန့ၣ် ဝဲတယာ်ထံဒၣ်ဖဲန့ၣ်န့ၣ်နၤ, ယၢ်ခီယၢ်ခီဒီး ပှၤတဲဒၣ်ဖါတံၢ်ဧၢ ဒီးနတၢ်ဒုးမ့ၢ် ယလဲၤအိၣ်ဒီးနၤဒုးဘၣ်ကပူၤဧါတဲဝဲ, ဒီးဘၣ်လဲၤနၤဖိဒိၣ် ဒီဖိဒိၣ်ဖါတံၢ်ဒီးနီၤ, လဲၤအိၣ်တဘူၣ်ဒီးယၤလဲၣ်နၤ, ဒီးဒ်သိးလၢနပၢ်န့ၣ်ဒီးဒီပုၢ်ဝဲၢ်ဒီးယၤဒီးတဲဝဲနီၤ, နအိၣ်ဖဲဒၢးအိၣ်ဖဲလီၢ်ဒီး နအိၣ်တဂၤဒီး နအိၣ်ဒီးတၢ်ဆိကမိၣ်တၢ်ဆိကမးတဲဝဲ, နလဲၤအိၣ်က့ၤဒီးဖါတံၢ်လဲၣ်န့ၣ်တဲဝဲနီၤ ပှၤတထံၣ်ညါန့ၣ်ဒုးနီၤ, ဒ်သိးလၢဘၣ်ဃးဒီးနီၤ ဖိၣ်ဃဲမုၣ်နီၢ်တကွံထူန့ၣ်ဒီးနၤနီၤ, ဖိၣ်ဃဲမုၣ်နီၢ်တကွံထူန့ၣ် ဒီးဝဲတဲလၢဘၣ်ဃးလၢအဖါတံၢ်န့ၣ်, ကဲဖါတံၢ်, ဒီးတမံၤဂ့ၤတမံၤဂ့ၤနီၤ, ဒီးလၢခဲမုၢ်ဆ့ၣ်မးဒီးသးကလဲၤလီၤအိၣ်ဒီးနၤတဲဝဲနီၤ, ဒီးခဲမဟါကီးန့ၣ် ဒီးသးကဘိၣ်ထီၣ်လၢဘၣ်ဃးလၢနၤ လၢသးထၢၣ်ဖိလၢသးမၤဖိတဲဝဲ, ဒီးမ့မ့ၢ်ကန့ၣ်ဒီးကန့ၣ်ယၤနၤ, တထံၣ်ညါန့ၣ်ဒုး လၢနတဲနၤမုၢ်ဆ့ၣ်ထီၣ်ဒီးဆၢကတီၢ်န့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးဆၢကတီၢ်န့ၣ် နီၢ်တကွံထူန့ၣ်ဒီးနီၤ ဝဲဘိၣ်ထီၣ်ဝဲဒၣ်လၢထၢၣ်ဖိလၢမၤဖိန့ၣ်နၤနီၤ, ဘိၣ်ထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒီး အဝဲစံၣ်လီၤကွံာ်ဒၣ်လၢဒၢးတဖျၢၣ်န့ၣ်အပူၤန့ၣ် အဝဲစံၣ်လီၤကွံာ်ဒၣ်လၢဒၢးတဖျၢၣ်န့ၣ်အပူၤန့ၣ်နၤ, အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤန့ၣ်နၤ, အဝဲလဲၤတုၤလၢနတဲနၤလၢအဖါတံၢ်ဒၢးန့ၣ်, တုၤလၢဝဲလဲၤတုၤဝဲဒၣ်လၢအဖါတံၢ်ဒၢးတဘျီညါနၤ ပှၤနၤ, အဖါတံၢ်န့ၣ်ဒုးအဲၣ်အီၤကွံအီၤဒုးဒိၣ်မးနီၤ, ဖါတံၢ်န့ၣ် တၢ်တဲအီၤကဲဖိဒိၣ်, ဒီးတမံၤတမံၤဂ့ၤဒီးနီၤ ဟဲထီၣ်လၢဒၢးပူၤတဲဝဲ, တဘျီညါန့ၣ်ဒုး ဖိၣ်ဃဲမုၣ်နီၢ်တကွံထူန့ၣ်နၤ, ဝဲလဲၤထီၣ်ယ့ၢ်လီၤနီၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ် ဒီးပာ်လီၤဝဲဒၣ်ထၢၣ်ဖိမၤဖိဒီးနီၤ ပှၤဝဲအိၣ်ဝဲဒၣ်ဒီးဖါတံၢ်ဖဲန့ၣ်နၤနီၤ, ဒ်သိးလၢနီၢ်တကွံထူန့ၣ်ဟီန့ၣ်နီၤ, မ့ၢ်ပှၤလၢသူၣ်ဆးသးဆးယ့ၢ်လီၤနီၤ, တၢ်လၢဖိၣ်ဃဲမုၣ်ဖိဒၣ်န့ၣ်နီၤ, ကယဲၢ်မ့ၢ်လၢတၢ်ဖံးတၢ်မၤအိၣ်ဖဲဒၢးခိၣ်လီၢ်ပူၤနီၤနီၤ, ဒ်သိးလၢနီၤခွဲးလီၤဒၢးထူးလီၤဒၢး ဒ်သိးလၢနီၤထူးလီၤဒၢးသ့ၣ်တဖၣ်န့ၣ်နီၤ ဖီမ့ၤဖီထံန့ၣ်ဒုးနီၤ, ဝဲမၤတၢ်ဒုးလၢပှဲၤအံၤလီၤနီၤ, ဘုထီၣ်ဘှဲၣ်ဆီတၢ်နီၤ, နီၢ်တကွံထူန့ၣ်ဒီးနီၤ တၢ်မၤဒုးအိၣ်ဝဲဒၣ်ကန့ၣ်နၤနီၤ, မၤဒၣ်ကန့ၣ်နၤ, ပှၤနီၤ ဝဲအိၣ်ဝဲဒၣ်ဖဲန့ၣ်န့ၣ်နၤ, ယံာ်ထီၣ်ယံာ်ထီၣ်ဒုးနီၤ, ဒ်သိးလၢဘၣ်ဃးလၢနီၤ အမုၢ်ဂၤန့ၣ်ဒုးနီၤ အဖါတံၢ်အမါန့ၣ်နီၤ, အမုၢ်ဂၤန့ၣ်ဒီးကွၢ်တၢ်နီၤ နီၢ်တကွံထူနီၤ တဘၣ်မဲာ်တဘၣ်နါဘၣ်အံၤနၤ, ဒီးပှၤတဂၤဒုးဒီးအိၣ်ဒီးအိၣ်လၢဒီးဖံးတၢ်မၤတၢ်လၢဒီးလီၤ, ဒီးတၢ်ဖံးတၢ်မၤဒီးလၢခုးပူၤလၢသံၣ်ပူၤဒုးအိၣ်ယဲဒီး, မၤဝဲသ့ဒီး ဘၣ်မနုၤလဲၣ်နၤ တလဲၤမၤဝဲတဲဝဲနီၤ, ပှၤနီၤ တၢ်လၢယဝၤတဂၤဒုး မၤဒီးအဖိဒိၣ်ဒီးနီၤ, ကၢၢ်သံကျူသံတဘၢဘၢဒီးနီၤ နကမၤယါလဲၣ်နၤနီၤ, တထံၣ်ညါန့ၣ် ဒီးမ့မ့ၢ်လၢနတဲနၤ နီၢ်တကွံထူဂီၢ်န့ၣ် ဒီးအမုၢ်ဂၤတဂၤန့ၣ်နီၤ ပှၤထးခိၣ်ဒုးပဲလဲပဲလဲနီၤ, တဲဆူးတဲဆါဒၣ်လၢနတဲနၤ နီၢ်တကွံထူသ့ၣ်န့ၣ်နၤ, နီၢ်တကွံထူန့ၣ်ဒီးနီၤ တပာ်နၢ်ဟူသးဘၣ် ဒီးတပာ်ဒ့ၣ်ပာ်ကမၣ်ဝဲသ့ၣ်ဘၣ်နၤနီၤ, တနံၤတခီန့ၣ် ဒ်သိးလၢဘၣ်ဃးလၢနတဲနၤ အမုၢ်ဂၤန့ၣ်ဒီးနီၤ ဝဲလဲၤဃီၤဒၣ်လၢအဝၤအိၣ်န့ၣ်နၤ, ဝဲလဲၤဃီၤဒၣ်လၢအဝၤအိၣ်န့ၣ်, ဝဲလဲၤတဲဒၣ်အဝၤန့ၣ် ဒီးပှၤဖုပှၢ်ဧၢ, ဒီးနမၤဒီးနဖိဒိၣ်မုၣ်တဂၤဒုး နကမၤယါလဲၣ်တဲဝဲ, အိၣ်လၢဟံၣ်ဒီးအီၣ်လၢဂီၤမ့ၤတဲဝဲနီၤ, တၢ်ဖံးတၢ်မၤဒီးနီၤ လၢခုးပူၤလၢသံၣ်ပူၤဒုးအိၣ်ဒီးတဲဝဲနီၤ, ဒီးတလဲၤဖံးတလဲၤမၤယါလဲၣ်နၤတဲဝဲ, ဒီးတမ့ၢ်ဘၣ် ဒီးတၢ်ကစၢ်ဒုးနီၢ်ဆံးဒံးနီၤ ကစၢ်ဒုးညါဘီဒံးနၤ, ဖံးတၢ်မၤတၢ်ဒုးတသ့အါအါဒံးဘၣ်တဲဝဲ, ဒီးအအိၣ်လၢဒီးအိၣ်လၢလီၢ်နုာ်ပိၢ်ဘၣ်မၢတဲဝဲနီၤ ဖီအီၣ်ဂုာ်မ့ၤဖီအီၣ်ဂုာ်ထံနၤ, ဒီးထူးလီၤဒီးထူးလီၤလီၤ ဒီးဘုၣ်ထီၣ်ဘှဲၣ်ဆီတဲဝဲနီၤ, ဒီးယဖိဒိၣ်မုၣ်န့ၣ်ဒီးနီၤ ယအါကိးအီၣ်ဒုးသ့မၢတဲဝဲနီၤ, ပှၤနၤ မ့မ့ၢ်လၢအမါတဂၤဒုး တဲဝဲဒၣ်အဝၤန့ၣ်, ယမ့ၢ်တဲထီၣ်လၢနဖိဒိၣ်န့ၣ်နီၤ နတဲထီၣ်တၢ်ဒုးသ့မးတဲဝဲနီၤ ပှၤ နၤနဖိဒိၣ်ခံဂၤဒုးနီၤ ဘၣ်ဒီးဒုးအကျဲဒုးတဘိဃီလီၤနီၤ, အမါန့ၣ်ဒီးတဲဆါဒၣ်ဝၤသ့ၣ်နၤ အဝၤန့ၣ် တပာ်ဒ့ၣ် တပာ်ဒ့ၣ်ပာ်ကမၣ်ဘၣ်နၤနီၤ, ပှၤမ့မ့ၢ်လၢနတဲနၤနီၢ်တကွံထူန့ၣ်ဒုး စးထီၣ်ဖဲန့ၣ်န့ၣ်နၤ အမုၢ်ဂၤန့ၣ်ဒုး ကွၢ်ဒုးတမုာ်လၢၤဘၣ်စ့နီၤ, ပှၤဝဲမ့ၢ်ဖီမ့ၤဖီထံနၤ အမုၢ်ဂၤတဲဆူးတဲဆါဒီးတၢ်ဖံးတၢ်မၤလၢအဂုၤအဂၤန့ၣ် နမၤတသ့ယၤတဲဝဲ, အိၣ်ထဲလၢနီၤ နဖီမ့ၤနဖီထံ နဘုၣ်ထီၣ်နဘှဲၣ်ဆီလၢ်, တၢ်မၤသ့ၣ်တဖၣ်ဒီးပမၤသ့မ့ၢ်ယံၤမၢတဲဝဲနီၤ, ဒီးလၢတၢ်ဖံးတၢ်မၤလၢခုးပူၤလၢသံၣ်ပူၤဒီးလဲၤမၤဝဲယံၤမၢတဲဝဲနီၤ, ဝဲကလၤဝဲဒၣ်လၢနတဲနၤဖိၣ်ဃဲမုၣ်နၤ, နီၢ်တကွံထူတဂၤန့ၣ်ဒုးနီၤ ကန့ၣ်န့ၣ်နီၤ ကိးမုၢ်နံၤ ကိးမုၢ်နံၤနၤ ပှၤနၤ, နီၢ်တကွံထူတခီန့ၣ်ဒုး ကစၢ်န့ၣ်နီၤ မဲာ်ဆူမဲာ်ဆါလံ ဒီးမုၣ်ကနီၤဖိထီၣ်ကယီကယီလံနီၤ, မ့ၢ်ဟးလၢပှၤဆူးလၢပှၤကျါသ့ၣ်ဂ့ၤနၤ, အမုၢ်ဂၤမ့ၢ်ထံၣ်အီၤန့ၣ်နီၤ အမုၢ်ဂၤနီၤ ပှၤလဲၤတဲအီၤလၢပှၤအါကျါနီၤ, လဲၤကတိၤဒုၣ်ဒွဲၣ်စံးအီၤ တဲဒၣ်လၢကၢၢ်သုကျူသံ ဟးလၢပိာ်ခွါကျါ မဲာ်တစးနါတစးနၤ ပှၤနၤ, မုၢ်ဂၤတဂၤဒုး မ့ၢ်ဘၣ်ဃးလၢကိာ်ပူၤတဆူန့ၣ်ဒုးလၢပှဲၤယံၤလီၤနီၤနီၤ, ပှၤနီၢ်တကွံထူန့ၣ်ဒုး ပှၤကစၢ်န့ၣ်နီၤ သူၣ်ဘၣ်ဖှီၣ်သးဘၣ်ဖှီၣ်နၤ, သူၣ်ဘၣ်ဒိသးဘၣ်ဒိနီၤနီၤ, တဘျီတခီၣ်န့ၣ် ဝဲဆိကမိၣ်ထီၣ်က့ၤဒၣ်ယဲနီၤ တၢ်ဒုးပှၤ, ယမိၢ်ဒီးယပၢ်မ့ၢ်အိၣ်မူမ့ၢ်အိၣ်ဂဲၤဒ်န့ၣ်နီၤ, ဘၣ်ဒီးဒုးနီၤ တၢ်လၢယၤတဂၤနီၤ ယတတိဘၣ်တၢ်နးတၢ်ဖှီၣ်ဒ်ကါအံၤဘၣ်နၤ, ခီဖျိလၢနီၤ ယမိၢ်ယဒီးယပၢ်န့ၣ်နၤ ဝဲတအိၣ်လၢၤဘၣ်အခိၣ်ဃိန့ၣ်ဒီး ယဲဒၣ်တဂၤန့ၣ်ဒီး ယဘၣ်ထံၣ်ဘၣ်လၢတၢ်နးတၢ်ဖှီၣ်န့ၣ်နၤ, အမျိုးမျိုးအကလုာ်လုာ်နီၤ, ပှၤနၤ ကစၢ်ဒုးဆိကမိၣ်ဆိကမိၣ်ဒီးမဲာ်ထံလီၤနၤနီၤ, အမုၢ်ဂၤတဂၤန့ၣ်နၤ ပှၤနီၤ, တဲဆူးတဲဆါနီၤ မၤဆူးမၤဆါလၢနီၢ်တကွံထူန့ၣ်နၤနီၤ, အနံၣ်ယံာ်အလါအါန့ၣ်ဒုး နီၢ်တကွံထူန့ၣ် နကိးညါလၢနတဲနၤ 18, 19 လံယဲနၤ, ဖဲလၢဝဲသးအိၣ် 18, 19 တထံၣ်ညါန့ၣ်ဒုး တနံၤတခီန့ၣ် ဝဲလဲၤဃီၤဒၣ်လၢနီၤ ဘၣ်ဃးလၢအဖါတံၢ်အိၣ်န့ၣ်ဒုးနၤ, ဝဲလဲၤဃီၤဒၣ်လၢအဖါတံၢ်အိၣ်န့ၣ် ဒီးဝဲလဲၤတဲဒၣ်ဖါတံၢ်န့ၣ် ကဲဖါတံၢ်ဧၢ, ယၤဒုးခါကန့ၣ်နၤ, ယအိၣ်လၢ 17, 18 လံနၤ တဲဝဲ အခိၣ်ဃိန့ၣ်ဒုးနီၤ, ခီဖျိလၢယမုၢ်ဂၤဒၣ်ဒုးကလၤယၤဒီဒီနံၤဒီဒီနံၤနၤဧၢ, တဲဆူးတဲဆါယၤနီၤ တဲယၤဒုးအမျိုးမျိုးနၤ, ယတူၢ်တၢ်ဒုးနီၤ အနံၣ်ပှဲၤယၤလါပှဲၤဒုးနီၤ ပှၤဖါတံၢ်ဧၢ, ယတူၢ်ဒုးနီၤဘျဲထီၣ်လံ, ဒီးဝဲမၢလၢယမၤအီၣ်ခုးမၤအီၣ်သံဒုးတလိၣ်ဘၣ်တဝဲ, ယကမၤဒၣ်ဝဲနီၤ စးထီၣ်တၢ်တနံၣ်ညါန့ၣ်နီၤ, အတီၢ်ပူၤန့ၣ်ဒီးနီၤ ယကမၤအီၣ်ခုး ယကမၤအီၣ်သံနီၤ, ယကလဲၤအိၣ်က့ၤလၢနီၤ ဘၣ်ဃးဒီးနီၤ လၢတီၤလၢဒဲန့ၣ်နၤ, ပှၤတထံၣ်ညါန့ၣ်ဒုးအဖါတံၢ်တၢ်န့ၣ်, တၢ်တဲအီၤဒီးဖိဒိၣ်ဒီးနီၤ နလဲၤအိၣ်လၢတီၤလၢဒဲ နလဲၤအိၣ်တဂၤဒုးဘူးအီၤတဲဝဲ, နကဲလၢဘၣ်ဃးလၢနီၤ လၢပိာ်မုၣ်လၢပိာ်မၢၤ, သ့ၣ်ညါဘၣ်တဲဝဲ, လဲၤအိၣ်ဘူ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 ၣ်သ့ၣ်ဒုးဘၣ်အိၣ်လီၤနီၤ တၢ်ကအိၣ်ဖဲဒူပူၤတဝီပူၤဒုးနီၤ, ဒ်သိးလၢနဟံၣ်လၢနဃီန့ၣ်ဒုးနီၤ ပှၤနီၤ, မ့ၢ်ဘၣ်ဃးလၢနတဲနၤ နမါတဒုးလ့ၤတက့ၢ်နီၤ ဝဲကွၢ်ယၤတမုာ်ဘၣ်ဒုးနီတစဲးဘၣ် နမ့ၢ်လိၣ်ကမၣ်ယၤလဲၣ်, ယတမၤဘၣ်တၢ်ဒုးနီတမံၤဘၣ်တဲဝဲနီၤ, ပှၤနၤ တနံၤတခီန့ၣ်ဒုး အဖါတံၢ်န့ၣ် ဝဲက့ၤဃီၤဒၣ်လၢအမါအိၣ်န့ၣ်နၤ, ဝဲက့ၤဃီၤဒၣ်လၢအမါအိၣ်န့ၣ် ဝဲက့ၤတဲဒၣ်အမါန့ၣ် ဒီးပှၤမုၢ်ပှၢ်ဧၢ, ဒီးတၢ်လၢနဲဒၣ်တဂၤဒီးနအိၣ်ဒီးနကိာ်ပူၤတဆူဒီး ပဲလဲလဲပဲလဲလဲ ဒီနံၤဒီနၤဒုးပှၤနၤ, နဖိဒိၣ်မုၣ်န့ၣ် ဒီးခါကန့ၣ်နီၤ တၢ်တနံၣ်ညါတီၢ်ပူၤအံၤ ဝဲကမၤအီၣ်ခုး ဝဲကမၤအီၣ်သံတဲဝဲ, ဒီးအတၢ်မၤဒီးမၤဝဲ အတၢ်မၤဒီးမၤဝဲန့ၣ်ဘၣ်လီၤတဲဝဲ, နဘၣ်ဟဲက့ၤတဲလၢယၤတဲဝဲ, ဒီးတၢ်ဖံးတၢ်မၤဒီးကဘၣ်ဖံးအီၣ်ကဘၣ်မၤအီၣ်ဝဲဒၣ်ယဲဒီးနၤ, အိၣ်ဒီးအိၣ်လၢဒီးအိၣ်လၢလီၤဒီး အိၣ်ဖီအီၣ်မ့ၤဖီအီၣ်ထံတမျိုးခွဲလီၤဒီး ထိလီၤဒီး ဒီးနီၤ ဘုၣ်ထီးဘှဲၣ်ဆီ တၢ်သ့ၣ်တဖၣ်ဒီးနီၤ ပှၤ ပအိၣ်ဒီးပမၤသံဝဲယဲမ့ၢ်တဲဝဲနီၤ, တထံၣ်ညါန့ၣ်နီၤ ပှၤနီၤ ဖါတံၢ်န့ၣ်ဒုး တတဲပိၢ်တဲအါလၢနတဲနၤလၢအမုၢ်ဂၤလၢၤဘၣ်နၤနီၤ, ဒ်သိးလၢဘၣ်ဃးလၢနတဲနၤ ဖိၣ်ဃဲမုၣ်နီၢ်တကွံထူန့ၣ်ဒုးနီၤ, ဖိၣ်ဃဲမုၣ်နီၢ်တကွံထူန့ၣ် ဒီးလၢမုၢ်ဆ့ၣ်ထီၣ်ဒီးတဂီၤနၤ, အဝဲတဲဝဲဒၣ်ဒီးအဖါတံၢ်န့ၣ် ကဲဖါတံၢ်ဧၢ, ဒီးတမံၤတမံၤဂ့ၤနၤ, ဒီးတၢ်တနံၣ်ညါဒုးနီၤ ယကမၤအီၣ်ခုး ယကမၤအီၣ်သံနၤဧၢ တဲဝဲနီၤ, ဒီးနလဲၤဃုန့ၢ်ယၤလၢဘၣ်ဃးလၢနီၤ တၢ်လီၢ်တၢ်ကျဲတက့ၢ်န့ၣ်နၤ, နလဲၤဃုန့ၢ်ယၤဒုးကသ့ယၤနၤ, အဖါတံၢ်တခီန့ၣ် ဒီးကွၢ်ဃီၤမဲာ်န့ၣ် ဒီးဖိဒိၣ်ဧၢ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, မ့ၢ်ဘၣ်ဃးလၢတၢ်လီၢ်တၢ်ကျဲန့ၣ်နၤ, ဖါတံၢ်န့ၣ်ဒုး လဲၤဃုန့ၢ်ဒုးဘၣ်တဟီနီၤ, ဒီးနီၤ ဖါတံၢ် တဲဝဲနလဲၤဃုမ့ၢ်ဘၣ်တခီန့ၣ်နၤ, ဒီးနီၤ ဘၣ်စးထီၣ်လၢခဲမုၢ်ဆ့ၣ်န့ၣ်နီၤ လဲၤဃုန့ၢ်ယၤနၤနီၤ, တဘျီညါန့ၣ်ဒုး လၢနတဲနၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤဖဲန့ၣ်န့ၣ် တဘျီညါန့ၣ်ဒုးနီၤ, ဒ်သိးလၢဖိၣ်ဃဲမုၣ်နီၢ်တကွံထူန့ၣ်နၤနီၤ, အီၣ်မ့ၤအီထံဒီးဖါတံၢ်ဖဲန့ၣ်န့ၣ်နၤနီၤ, အီၣ်မ့ၤအီထံဒုးဝံၤလံ တုၤလၢအီၣ်မ့ၤအီထံဝံၤတထံၣ်ညါန့ၣ်ဒုး ဝဲကိးထီၣ်လိာ်သးဒီဖိဒိၣ်ဖါတံၢ်ခံဂၤန့ၣ်နီၤ, ကဲ အဒုးနီၤ ဖိဒိၣ်မုၣ်ဧၢ, ဒီးတမံၤတမံၤဂ့ၤ လဲၤတခီနီၤ ဖါတံၢ်ဒုးနီၤ ကလဲၤဟ့ၣ်နၤလၢဘၣ်ဃးလၢနီၤ တၢ်လီၢ်တၢ်ကျဲနၤဧၢ, လၢမၤအီၣ်ခုးမၤအီၣ်သံန့ၣ်နၤ, တထံၣ်ညါန့ၣ်နီၤ ဒ်သိးလၢနတဲနၤ ဒီဖိဒိၣ်ဖါတံၢ်ခံဂၤန့ၣ်နီၤ, ဝဲလဲၤဒၣ်န့ၣ်, အဝဲလဲၤလဲၤနီၤ ဝဲလဲၤတုၤလၢနတဲနၤ ဒ်သိးလၢပှၢ်ခိၣ်လၢပှၢ်ပူၤန့ၣ်နၤ, ဒီးတုၤလၢဝဲလဲၤတုၤဒၣ်လၢပှၢ်ခိၣ်လၢပှၢ်ပူၤဖဲန့ၣ်န့ၣ်တဘျီညါဒုးနီၤ, ဒီဖိဒိၣ်ဖါတံၢ်ခံဂၤန့ၣ်နီၤ ဝဲလူၤစၢ်လၢဘၣ်ဃးလၢနတဲနၤ လၢတၢ်လီၢ်လၢတၢ်ကျဲလံနၤဧၢ, ဝဲလူၤစၢ်ဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်နၤ, အဖါတံၢ်န့ၣ် ဒီးလူၤကွၢ်န့ၢ်အီၤဖဲန့ၣ်န့ၣ် ယၢ်ခီယၢ်ခီနၤပှၤနီၤ, တဖျၢၣ်ဖိန့ၣ်နီၤ ဖါတံၢ်တဲအီၤ ကဲဖိဒိၣ်မုၣ်ဧၢနီၤ, ဒီးခါက့ၤန့ၣ်ဒုးနီၤ တၢ်လီၢ်တၢ်ကျဲတဘ့ၣ်ဒုးနီၤ ဖးဂ့ၤညါတဲဝဲ, နမ့ၢ်မၤအီၣ်လၢခုးဖိလၢသံၣ်ဖိဒုးကဲလီၤနီၤ, ဒီးနီၤ တလိၣ်ဘၣ်ဖါတံၢ် မ့ၢ်ဂ့ၤအီၤန့ၣ် ဒီးသးကမၤအီၣ်ဒၣ်ဝဲနၤနီၤ, ဝဲဟးစၢ်ကွၢ်ဝဲဒၣ်ဖဲန့ၣ်န့ၣ်ဒုးနီၤ ဝံၤလၢာ်လံနၤနီၤ, ဒီးတုၤလၢဝဲဟးစၢ်ကွၢ်ဝံၤဖဲန့ၣ်န့ၣ် တထံၣ်ညါန့ၣ်နၤ, လၢမုၢ်ဘၣ်လီၤလါဘၣ်လီၤန့ၣ်ဒုး ဒီဖိဒိၣ်ဖါတံၢ်ခံဂၤန့ၣ်နၤ, ဝဲဟးက့ၤလံနၤဧၢ, ဝဲဟးက့ၤဟးက့ၤန့ၣ်နၤ, ဝဲဟးက့ၤတုၤလၢနတဲနၤ လၢဒၢးလၢလီၢ်န့ၣ်နၤ, ဒီးတုၤလၢဝဲဟးက့ၤတုၤဒၣ်လၢဒၢးလၢလီၢ်တထံၣ်ညါန့ၣ်နၤ ပှၤနၤ, မ့ၢ်ဘၣ်ဃးလၢအမုၢ်ဂၤနၤဒုးနီၤ အိၣ်လၢဒၢးနၤ ဟးလၢသဝီပူၤဒီးဟးတဲအီၣ်အဖိဒိၣ်မုၣ်ဂ့ၤဒီးအဝၤဂ့ၤန့ၣ်နၤနီၤ, ဒီးမ့ၢ်ဘၣ်ဃးလၢမ့ၢ်ဖိထံဖိန့ၣ်န့ၣ် တမံဘၣ်စ့နၤနီၤ, ဒီးဝၤန့ၣ် ဒီးတၢ်တဲအီၤ ဒီးပှၤမုၢ်ပှၢ်ဧၢ, ဒီးနအိၣ်လၢဒၢးအိၣ်လၢလီၢ်ဒီးတဲဝဲနီၤ ပလဲၤဒၣ်ပက့ၤဒၣ်ဒီးနီၤ ပှၤဒီးပဟးက့ၤမုၢ်ဘၣ်လါဘၣ်ဒီးတဲဝဲနီၤ ဒီးဖီပာ်လၢနၤ, ဒ်သိးလၢနီၤ လၢမ့ၢ်ဖိလၢထံဖိယဲဒီးနီၤ တဲဝဲ, ပှၤတဲဒၣ်ပှၤဖုပှၢ်ဧၢ ဒီးနဖိဒိၣ်မုၣ်အိၣ်ဒီတဂၤညါန့ၣ် တဲဝဲဒီး ဟးက့ၤဒီးကစၢ်ဖီအီၣ်ဒၣ်ဝဲဒုးနၤနီၤ. တထံၣ်ညါနၤဒ်သိးလၢဖိၣ်ဃဲမုၣ်နီၢ်တကွံထိန့ၣ်နီၤ မ့ၢ်ပှၤလၢသူၣ်ဂ့ၤသးဝါနၤတဲဃုာ်တၢ်ဒုးတမုာ်ဘၣ်နၤဧၢနၤ. ဝဲတဲလၢဖါတံၢ်န့ၣ် ဖါတံၢ်ဧၢ တဲဒၣ်တလိၣ်ဘၣ်, ဒီးတမံၤဂ့ၤတမံၤဂ့ၤ ဒီးနီၤ သးကဖီအီၣ်ဒၣ်ဝဲနၤနီၤ. နီၢ်တကွံထူန့ၣ် ဒီးနီၤ ဝဲဒ့ၣ်ထီၣ်ထံဒ့ၣ်ထီၣ်နိပှဲၤလၢတထံၣ်ညါန့ၣ်နၤ, ဝဲအူကဲလီၤမ့ၣ်အူဖးဆါန့ၣ် ဒီးနီၤ ဝဲဖီအီၣ်လၢဘၣ်ဃးလၢတဲနၤ လၢမ့ၤဖိလၢထံဖိန့ၣ်နၤနီၤ. ဝဲဖီအီၣ်လၢမ့ၤဖိထံဖိနၤဧၢ တ့အီၣ်တ့အီၣ်ဖဲန့ၣ်န့ၣ် ဝံၤတထံၣ်ညါန့ၣ် ကဲဟးဒီးနီၤ ဖါတံၢ်ဒီးမုၢ်ဂၤဧၢနီၤ ဒီးတမံၤဂ့ၤတမံၤဂ့ၤနၤ, ဒီးခါက့ၤန့ၣ်နၤ အီၣ်မ့ၤအီထံတခီနၤနီၤ. တဘျီညါန့ၣ်ဒုး နီၤ ဒ်သိးလၢနတဲနၤ ဝဲအီၣ်ဝဲဒၣ်မ့ၤအထံဒီးနတဲနီၤ ဒီဖိဒိၣ်ဖါတံၢ်ယဲန့ၣ် မ့မ့ၢ်လၢအမုၢ်ဂၤန့ၣ်ဒုး ပှၤနၤ ဝဲတအီၣ်မ့ၤတပူၤဃီဒီးအီၤဘၣ်နၤနီၤ. နီၢ်တကွံထူန့ၣ်ဒုးနီၤ ဝဲအီၣ်မ့ၤအီထံဝံၤဖဲန့ၣ်န့ၣ် တဘျီညါန့ၣ်ဒုး ဝဲအိၣ်ဘှံးအိၣ်သါဝံၤဝီန့ၣ် ဝဲမံနၤနီၤ. ဒ်သိးလၢမုၢ်ဆ့ၣ်ထီၣ်ဒီးတဂီၤနၤ နီၢ်တကွံထူန့ၣ်န့ၣ် တၢ်ဖံးတၢ်မၤဒုးတလီၤဒံးယဲဘၣ်နၤ. ဝဲတဲဒၣ်ဖါတံၢ်န့ၣ် ဒီးဖါတံၢ်တဲဝဲ ယအိၣ်ယၤဒုးနီၤ တၢ်ကၢၣ်တၢ်ကျူယသးဒုးဒိၣ်မးနၤတဲဝဲ, ဒီးတမံၤဂ့ၤတမံၤဂ့ၤ ဒီးယကလဲၤလီၤဟးညီလၢနၤ ဘၣ်ဃးလၢနီၤ ဒူပူၤတဝီပူၤနီၢ်တဖျၢၣ်ဖိနၤဧၢ, ဒီးဖိဒိၣ်မုၣ်ဧၢ ဒီးနမ့ၢ်လဲၤတလဲၤယၤနီၤတဲဝဲ. အၢဒုးနီၤ တဘျီညါန့ၣ်နၤ ဒ်သိးလၢဘၣ်ဃးလၢနတဲနၤ နီၢ်တကွံထူန့ၣ်ဒုးနၤနီၤ ဝဲဃ့ခွဲးလၢနီၤ အဖါတံၢ်အိၣ်န့ၣ်ဒုးဝံၤလံနၤ. တုၤလၢဝဲဃ့ခွဲးဝံၤတထံၣ်ညါန့ၣ်ဒုး ဝဲလဲၤလီၤ. အဝဲလဲၤလဲၤန့ၣ်လၢ နတဲနၤဒူပူၤတဝီပူၤနီၤ ပှၤဟးလိာ်ကွဲဒီးတမူတကိးန့ၣ်နၤ ဒ်သိးလၢတဝီပူၤန့ၣ်ဟီဒုးနီၤ ပှၤပိာ်ခွါဒုးအိၣ်ဒီးတဂၤယဲနၤနီၤ. ဒီးပှၤပိာ်ခွါတဂၤန့ၣ်ဒီး တမ့ၢ်လၢနီၤ ပှၤတၢ်အိၣ်ပှၤတၢ်ယၢၤယဲဘၣ်နီၤ, မ့ၢ်ဒၣ်လၢပှၤမၤလိဂီၤအီၣ်လၢဟါဒီး တၢ်မ့ၢ်တၢ်လၢဝဲအိၣ်ဒီးအမိၢ်ပၢ်ဒုးတၢ်လီၤနီၤ. တနံၤတခီန့ၣ်နီၤ ဒ်သိးလၢပှၤပိာ်ခွါတဂၤန့ၣ်ဒီး ဝဲထံၣ်ဒၣ်နၤ ဖိၣ်ဃဲမုၣ်နီၢ်တကွံထူန့ၣ်ဒီး ဝဲထံၣ်ဒၣ်ဖိၣ်ဃဲမုၣ်နီၢ်တကွံထူတထံၣ်ညါန့ၣ် အ့ဟ့နၤတဲဝဲ ပှၤပိာ်မုၣ်တဂၤဒုးနၤ ဒိၣ်တၢ်ဒုးလီၤအဲၣ်လီၤကွံဒုးကးနၤမုၢ်နီၤ တၢ်ဒုးကဲလၢမရၤအဖိလံၤလဲၣ်နၤနီၤ. တဘျီညါန့ၣ်နၤ ဒ်သိးလၢနတဲနၤ ပှၤပိာ်ခွါတဂၤန့ၣ်ဒီးနၤ ဝဲဟဲဃီၤဒၣ်လၢနီၢ်တကွံထူအိၣ်န့ၣ် ဝဲဟဲဃီၤဒၣ်လၢနီၢ်တကွံထူန့ၣ် ဝဲစံးဒၣ် ဒီးခွါမုၣ်ဒီး တၢ်လၢနၤရၤဒီး ယဘၣ်ထံၣ်ဘၣ်နၤနီတဘျီလဲၣ်နၤတဲဝဲ, ဒီးနအိၣ်တဝီဖဲဒုးမ့ၢ်ယၤနီၤ. ပှၤတထံၣ်ညါန့ၣ်ဒုးနီၤ ဖိၣ်ဃဲမုၣ်နီၢ်တကွံထူန့ၣ်နၤနီၤ ဒီးဝဲတဲဆၢက့ၤဒၣ်လၢဘၣ်ဃးဒီးနီၤ ပှၤပိာ်ခွါတဂၤန့ၣ်နီၤ တမ့ၢ်ဘၣ်ခွါနီၤ သးဝဲဒၣ်န့ၣ် ဒီးလၢညါန့ၣ်ဒီး သးအိၣ်လၢဘၣ်ဃးဒီးနီၤ တဝီဃၢၤန့ၣ်မ့ၢ်တဲဝဲနီၤ. ဒီးဖဲလၢနီၤ သးမိၢ်သးပၢ်တအိၣ်လၢၤဘၣ်န့ၣ်ဒီး သးဟဲအိၣ်က့ၤဒီးနီၤ သးဖါတံၢ်ဖဲအံၤ, ဒီးသးဟဲအိၣ်ဒီးသးဖါတံၢ်ဒုးန့ၢ်တဘျုးနံၣ်လံတဲဝဲ, ဒီးနဖါတံၢ်ဒုးဖဲလဲၣ်တဂၤလဲၣ်နၤတဲဝဲ. ဒီးယဖါတံၢ်ဒီးအိၣ်မးဖဲတဝီပူၤဒီးအိၣ်မးတဂၤလီၤမုၢ်, ဒီးလၢအမါန့ၣ်နီၤ ပှၤနီၤဖံးတမုာ်မၤတမုာ် အိၣ်လၢဟးတဲအီၣ်အဝၤဂ့ၤ, ဒီးနီၤ ဟးတဲအဝၤဂ့ၤလၢဒူပူၤတဝီပူၤန့ၣ်တဲဝဲနီၤ. အီၤတဲဒၣ်ပှၤမုၣ်ပှၢ်တဂၤန့ၣ်တဲဝဲ, အၢမ့ၢ်ဒီးပှၤမုၣ်ပှၢ်တဂၤန့ၣ်တဲဝဲနီၤ. ပှၤတထံၣ်ညါန့ၣ်ဒုး ဒ်သိးလၢပှၤပိာ်ခွါတဂၤန့ၣ်ဒီးနၤ, ပှၤပိာ်ခွါတဂၤန့ၣ် ဒီးဝဲတဲဒၣ်လၢဘၣ်ဃးလၢနီၤ နီၢ်တကွံထူန့ၣ်, ဒီးတဲဒၣ်တမ့ၢ်ဘၣ်ခွါမုၣ်ဧၢ, ခီမ့ၢ်လၢနီၤ သးထံၣ်ဘၣ်နၤန့ၣ်နီၤ ပှၤနၤ သးသူၣ်အိၣ်သးသးအိၣ်နၤဒုးတဘျီဃီလီၤတဲဝဲနီၤ. ဖိၣ်ဃဲမုၣ်နီၢ်တကွံထူတခီန့ၣ် ဒီးတၢ်တဲအီၤ ဒီးခွါဧၢတဲဝဲ, နသးအိၣ်ယၤဒုးမ့ၢ်နီၤဝဲဒုးနီၤ, မ့မ့ၢ်လၢယၤတခီန့ၣ်နီၤ ယအဲၣ်နၤဒုးတသ့ဘၣ်နၤတဲဝဲနီၤ ပှၤ ဒ်သိးလၢယမုၢ်ဂၤတဂၤန့ၣ်နီၤ အဝဲမ့ၢ်သ့ၣ်ညါနသးဒုးနီၤ ယပာ်တၢ်အဲၣ်တူတၢ်အဲၣ်တီနၤပှၤဧၢနီၤဝဲဒုး, ဝဲမ့ၢ်သ့ၣ်ညါဒုး အကိာ်ပူၤတဆူန့ၣ်ဒုး နတဘၣ်လိၣ်တဲလၢၤဘၣ်. ဝဲကဟးဒုၣ်ဒွဲၣ်စံးအၢသးလၢဒူပူၤတဝီပူၤန့ၣ်နီၤ ပှၤဒီတဝီလီၤနီၤ. အခိၣ်ဃိန့ၣ်နီၤ တဲဝဲဒၣ် သးအဲၣ်နၤဒုးနီၤ သးအဲၣ်နၤတသ့ဘၣ်နၤတဲဝဲ, သးတူၢ်လိာ်နၤတဘူၣ်ဒံးဘၣ်တဲဝဲနီၤ. တထံၣ်ညါန့ၣ်ဒီး ဒ်သိးလၢဖိၣ်ဃဲမုၣ်နီၢ်တကွံထူအီၤန့ၣ်နီၤ, ဒီးဝဲတဲဒၣ်လၢဘၣ်ဃးဒီးနီၤ အခွါဖိတဂၤန့ၣ် ကဲခွါဧၢ, ဒီးတမံၤဂ့ၤတမံၤဂ့ၤ ဒီးနီၤ ခါက့ၤန့ၣ်ဒီး သးကက့ၤထီၣ်လီၤတဲဝဲနီၤ. ခဲကီးဒီးသးမုၢ်ဂၤမ့ၢ်ဟဲထံၣ်ဒီးလၢနီၤ ယဆၢထၢၣ်တဲဒၣ်ဒီးနၤကါအံၤကါန့ၣ်နီၤ ပှၤဝဲန့ၣ်ဒုးနီၤ ဝဲကတဲဆါကတိၤဆါသးဒီးလီၤတဲဝဲနီၤ. အၢဒုးနီၤ မ့မ့ၢ်ကါန့ၣ်ဒီးကါန့ၣ်ယါနၤ, တဘျီညါန့ၣ်ဒုးနီၤ ဒ်သိးလၢဘၣ်ဃးလၢနတဲနၤ ဖိၣ်ဃဲမုၣ်နီၢ်တကွံထူန့ၣ်နီၤ, ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤ, ဝဲဟးက့ၤတုၤလၢနတဲနၤလၢအဖါတံၢ်ဒၢးန့ၣ်, တုၤလၢဝဲဟးက့ၤတုၤဒၣ်လၢအဖါတံၢ်ဒၢးတထံၣ်ညါန့ၣ်ဒီး, အဖါတံၢ်န့ၣ် ဒီးတၢ်ကးဒီးဖိဒိၣ်မုၣ် ဒီးနလဲၤဟးကသုၣ်ဟးကပျီဒုးဘျဲလံဧါတဲဝဲ, အၢ ဒီးဖါတံၢ်ဧၢ သးဟးဒုးဘျဲလံတဲဝဲနီၤ. ဒီးတဲဒၣ်လၢမုၢ်ဂၤမးလဲၤဖဲလီၤတဲဝဲ, တသ့ၣ်ညါဘၣ် နမုၢ်ဂၤဒုးလီၤမၢ်လၢမုၢ်ဂီၤလံ ကဟးလၢဒူပူၤတဝီပူၤန့ၣ်ဧါဒုးတဲဝဲနီၤ. တကၠိဖိန့ၣ်နၤ အမုၢ်ဂၤဒုးဟးက့ၤပၢထီၣ်လံနၤဧၢ, ဟးက့ၤပၢထီၣ်လၢ ဒီးတထံၣ်ညါန့ၣ် ဝဲတဲလၢဘၣ်ဃးလၢနၤ အဖိဒိၣ်မုၣ်နီၢ်တကွံထူန့ၣ်, ဒီးကၢ်လီၤတဲဝဲ သုအိၣ်လၢဒီးအိၣ်လၢလီၢ်ဒီး ဒီဖိဒိၣ်ဖါတံၢ်ခံဂၤဒီး, မုၢ်ဘၣ်လးဘၣ်လၢကဘၣ်ဖီအီၣ်မ့ၤ ကဘၣ် ကဘၣ်ဖီမ့ၤ ကဘၣ်ဖီထံလံဒီးသုတကျၢၤအီၤတဲဝဲနီၤ, ဒီးမ့ၢ်တမံၤထံတမံၤယါလီၤတဲဝဲနီၤ. ပှၤတထံၣ်ညါန့ၣ် အဝၤန့ၣ်တၢ်တဲအီၤ, ဒီးပှၤမုၣ်ပှၢ်ဧၢ, ဒီးတမ့ၢ်ဘၣ်တဲဝဲနီၤ, တၢ်လၢနဲဒၣ်တဂၤဒီး နအိၣ်ဒီးနဖံးတမုာ်နမၤတမုာ်ဒီး နဟးက့ၤဒီးနကပဒိၣ်နကပဒ့ၣ်တဲဝဲ, ဒီးမ့ၢ်ဖိထံဖိဒီးနီၤ နဖိဒိၣ်မုၣ်န့ၣ် ဒီးဖီမ့ၤဝဲကိးမုၢ်ဆ့ၣ်ဂီၤဟါကရဲဒဲးနီၤတဲဝဲနီၤ, ဒီးကစၢ်န့ၣ်ဒီးကဖီအီၣ်ဒၣ်ဝဲဘှီဘှီဒီးဘၣ်လဲၣ်နီၤတဲဝဲ. ပှၤတထံၣ်ညါန့ၣ် ဝဲတဲဒၣ်ဝၤန့ၣ် ယမ့ၢ်တဲထီၣ်တၢ်န့ၣ်နီၤ ပှၤနအိၣ်ဃုာ်ထီၣ်ဒီးနဖိဒိၣ်မုၣ်တဂၤန့ၣ်တဲဝဲနီၤ, နမ့ၢ်အိၣ်ဃုာ်ထီၣ်ဒီးနဖိဒိၣ်မုၣ်တပှၢ်တၢၢ်န့ၣ် ဘၣ်ဃးလၢဒီးတဖျၢၣ်ပူၤန့ၣ် အိၣ်လၢတဂ့ၤတဲဝဲ စံၣ်လီၤကွံာ် စံၣ်လီၤကွံာ်နၤနီၤ. ပှၤတထံၣ်ညါန့ၣ်ဒုး အဝၤတခီန့ၣ်နၤ တဲဆၢထီၣ်တသ့ တဲဆၢထီၣ်တဘၣ်လၢၤဘၣ်နၤနီၤ. မ့မ့ၢ်လၢနတဲနၤနီၢ်တကွံထူတခီန့ၣ် တဲဒၣ်မုၢ်ဂၤ မုၢ်ဂၤဒီးတမံၤဂ့ၤတမံၤဂ့ၤနၤ, သးကဖီထီၣ်က့ၤဒၣ်ဝဲနီၤ ဘၣ်ဃးလၢမ့ၤဖိလၢထံဖိန့ၣ်နီၤ. နီၢ်တကွံထူန့ၣ်ဒီးနီၤ ဝဲဖီထီၣ်က့ၤဝဲဒၣ်လၢမ့ၤဖိထံဖိနၤဧၢ, ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနၤ ဝဲတ့အီၣ်တ့အီဒုးဝံၤလံ. ဒီးတုၤလၢဝဲတ့အီၣ်တ့အီဝံၤတထံၣ်ညါန့ၣ်ဒုးနၤ, ဝဲအီၣ်တကိးမ့ၤအီၣ်တကိးထံလၢနတဲနၤဒီးဖါတံၢ်ခံဂၤန့ၣ်, အမုၢ်ဂၤဒုးတအီၣ်တကိးမ့ၤအီၣ်တကိးထံဒီးဘၣ်နၤနီၤ. ဒ်သိးလၢနီၢ်တကွံထူန့ၣ်ဒုးနီၤ ဝဲအိၣ်ဝဲဒၣ်ဒီးဖါတံၢ်နီၤ ဖဲန့ၣ်န့ၣ်ဒုးနီၤ, တုၤလီၤလၢဘၣ်မၤခုးဘၣ်မၤသံန့ၣ်န့ၣ် ဝဲတဲဒၣ်ဖါတံၢ်န့ၣ် ကဲဖါတံၢ်ဧၢနီၤ, ခါက့ၤန့ၣ်နီၤ သးကဘၣ်လဲၤဖဲးခုး သးကဘၣ်လဲၤဖဲးသံလီၤနီၤ. ဘၣ်သ့ၣ်သ့ၣ်န့ၣ်ဒုးနီၤ သးဟးက့ၤလၢဒၢး သးဟးက့ၤလၢလီၢ်ဒုးတချုးလၢၤဘၣ်, သးကလဲၤမံတ့ၢ်လၢတီၤလၢဒဲန့ၣ်လီၤတဲဝဲနီၤ. အမုၢ်ဂၤတၢ်သီၣ်ဒီးအါ ဒီးမ့ၢ်လဲၤမံတ့ၢ်လၢတီၤလၢဒဲဒုးပိၢ်ဘၣ်ဒီးဟီတဲဝဲ, ပှၤနမ့ၢ်ဟးက့ၤဒုးနီၤ ဆါမဲာ်ဆါနါဒိၣ်မးနၤနီၤ. ဖိၣ်ဃဲမုၣ်နီၢ်တကွံထူန့ၣ်ဒီးနီၤ ဝဲကတဲာ်ကတီၤထီၣ်ဝဲဒၣ်ဒီးဃဲဖိဒီးကျါဖိနၤနီၤ, ဒီးဘုဘ့ၣ်ဒီးဟုသးဒုးနီၤ တစဲးတမှဲးဖိယဲနီၤ. ဒီးတုၤလၢဝဲကတဲာ်ကတီၤထီၣ်ဝဲဒၣ်နၤ, ဖဲန့ၣ်န့ၣ်ဝံၤတထံၣ်ညါန့ၣ်ဒုးဝဲလဲၤလီၤ. အဝဲလဲၤလဲၤလဲၤန့ၣ်နၤ, ဝဲလဲၤတုၤလၢတနၤလၢအခုးတဘ့ၣ်န့ၣ်, တုၤလၢဝဲလဲၤတုၤဒၣ်လၢအခုးတဘ့ၣ်န့ၣ် တထံၣ်ညါန့ၣ်ဝဲနီၤ ပှၤနၤ, ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်နၤ ကိးညီလၢနတဲတဖျါဖိယဲနၤ. တုၤလၢအိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ် တဖျါဖိဝံၤတဘျီညါန့ၣ်ဝဲနၤ ပှၤနၤ, ဒီးဝဲကျီဒၣ်လၢ ဘၣ်ဃးလၢတနၤလၢနီၢ်ဖိလၢမံၤဖိန့ၣ်နၤနီၤ, ဝဲကျီဒၣ်လၢအခုးသံတဘ့ၣ်န့ၣ်, ကျီဝဲဒၣ်ဒီးတုၤလီၤလၢနတဲနၤမုၢ်ဘၣ်လါဘၣ်န့ၣ်နီၤ ဝဲအိၣ်ဘှံးလၢနတဲနၤလၢဒၢး လၢအခုးပူၤန့ၣ်နၤနီၤ, ဒီးဝဲမံတ့ၢ်ဝဲဒၣ်ဖဲန့ၣ် ဒီးမုၢ်ဆ့ၣ်ထီၣ်နီၤ ဝဲဖဲးခုးဝဲဖဲးသ့, ဒီးဝဲမၤဒၣ်ယၤန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ, တယံာ်တမီၢ်န့ၣ်ဒုး ဒ်သိးလၢနီၢ်တကွံထူန့ၣ်ဒုးနၤ, နီၢ်တကွံထူတခီန့ၣ်ဒုး, ဝဲဖဲးခုးဝဲဖဲးသ့ဒုးဝံၤလံနၤနီၤ, ဖဲလၢဝဲဖဲးခုးဖဲးသ့ဖဲန့ၣ်န့ၣ်ဝံၤဆၢကတီၢ်န့ၣ်ဒုးနၤ, ဝဲဟးက့ၤလၢအဖါတံၢ်အိၣ်န့ၣ်, ဝဲဟးက့ၤဒၣ်လၢအဖါတံၢ်အိၣ်န့ၣ် ကဲဖါတံၢ်, ဒီးခါဂ့ၤန့ၣ်ဒုးနၤ ဖဲးခုးဖဲးသ့ဒုးဝံၤလံနီၤ, အိၣ်က့ၤလၢကဘၣ်ဟးက့ၤမၤန့ၢ်က့ၤဘုချံဟုချံဒီးဂိၢ်မ့ၢ်ဂီၤန့ၣ် ဒီးကဘၣ်သူၣ်လီၤ, ကဘၣ်ထိၣ်လီၤက့ၤလၢဘၣ်ဃးလၢနီၤ လၢဘုဖိလၢဟုဖိလီၤ. ဒီးလိၣ်ဝဲလဲၤနၤဖိဒိၣ်နီၤ, တဘျီညါန့ၣ်နီၤ ဝဲဟးက့ၤတုၤလၢဖါတံၢ်အိၣ်အိၣ်ဝဲန့ၣ်ဒုး, ဝဲမံတ့ၢ်ဝဲဒၣ်နၤဖဲန့ၣ်န့ၣ်ဒုးတနၤနီၤ လၢမုၢ်ဆ့ၣ်ထီၣ်ဒီးတဂီၤတထံၣ်ညါန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ပှၤနၤ, ဝဲအီၣ်မ့ၤအီထံဝံၤတဘျီညါနၤ ဖါတံၢ်န့ၣ်နၤ, မၤန့ၢ်အီၤလၢဘုချံလၢဟုချံန့ၣ်ဒုး, မၤန့ၢ်အီၤလၢဘုချံဟုချံဝံၤတဘျီညါဝဲန့ၣ်နီၤ ကဲအဒုးနီၤဖိဒိၣ်, ဒီးတမံၤတမံၤဒီးဖါတံၢ်နီၤ မၤန့ၢ်အီၤလၢဘုချံလၢဟုချံဒုးဝံၤလံနၤ, အဒုးနီၤ ဖိၣ်ဃဲမုၣ်နီၢ်တကွံထူန့ၣ်ဒုး, ဝဲဝံထီၣ်ဝဲဒၣ်ဒီးဘုချံဒီးဟုချံန့ၣ်နၤ, ဝဲလဲၤဒီးဝဲဒၣ်န့ၣ်, ဝဲလဲၤလဲၤလဲၤန့ၣ်နၤ, ဝဲလဲၤတုၤလၢနတဲနၤလၢအခုးလၢအသံၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢအခုးလၢအသံၣ်အိၣ်ဘှံးအိၣ်သါဝဲဒၣ်ဖဲန့ၣ်နၤ လၢမုၢ်ဆ့ၣ်ထီၣ်ဒီးတဂီၤနၤ, ဝဲဂိၢ်က့ၤဒၣ်လၢဘၣ်ဃးလၢနီၤ အခုးအသံၣ်တဘ့ၣ်န့ၣ်နၤနီၤ, ဂိၢ်က့ၤဒၣ်လၢအခုးလၢသံၣ်ဝံၤတဘျီညါန့ၣ်ဝဲန့ၣ် ဒီးပှၤနီၤ, ခ့ခါဘၣ်လၢဘၣ်ထိၣ်လီၤဘုန့ၣ်ဒုးနီၤ, ဖိၣ်ဃဲမုၣ်နီၢ်တကွံထူန့ၣ်ဒုး မ့ၢ်ပှၤလၢခုဖံးခုမၤအံၤလီၤနီၤ, မံတ့ၢ်လၢဒဲသးဒုးမံဝဲဒၣ်ဘူးနီၤ, မ့ၢ်ပှၤလၢသူၣ်ဒူသးဒူအံၤလီၤနီၤ, ခါဘၣ်လၢနီၤ ဝဲထိၣ်လီၤဘု ထိၣ်လီၤဟုဝဲန့ၣ်နီၤ ဝဲထိၣ်လီၤက့ၤဒၣ်န့ၣ်, ဝဲထိၣ်ဝဲဒၣ်ဖဲန့ၣ်န့ၣ်နီၤ တနံၤဘၣ်တနံၤနီၤ တသီဘၣ်တသီနၤ, ကတ့ၤတၢ်ဒၣ်လၢဒီဒီနွံ တနွံဘျဲၣ်ဖဲန့ၣ်နၤ, အတၢ်ဒုးဝံၤလံ, တုၤလၢနီၤ ဝဲထိၣ်လီၤဘုထိၣ်လီၤဟုဝံၤတထံၣ်ညါန့ၣ်ဝဲဒီးနီၤ, ဝဲတက့ၤလၢဟံၣ်တက့ၤလၢဃီဘၣ် ဝဲအိၣ်ဖဲဒဲန့ၣ်နီၤ, ဝဲအိၣ်ဒၣ်ဖဲန့ၣ်န့ၣ် တနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢပှၤပိာ်ခွါလၢနီၤ သူၣ်အိၣ်သးအိၣ်အီၤတဂၤန့ၣ်ဒုးနီၤ, ဘၣ်တနံၤန့ၣ်ဒုး ဝဲဟဲဒၣ်လၢဘၣ်ဃးလၢနီၤ နီၢ်တကွံထူန့ၣ် အဖါတံၢ်အိၣ်န့ၣ်ဒုးနၤ, ဝဲဟဲဒၣ်လၢနီၢ်တကွံထူအဖါတံၢ်အိၣ်န့ၣ်ဒီးနီၤ ဝဲဟဲကိးဒၣ် အၢဖါတံၢ် အၢဖါတံၢ် တၢ်ကိးဆၢအီၤ ဟၢ တဘၣ်လီၤဖိဒိၣ်တဲဝဲ, ဒီးတမံၤဂ့ၤတမံၤဂ့ၤ ဒီးဟဲထီၣ်လၢဒၢးဝံၤဒီးနၤနီၤ, တဘျီညါန့ၣ်ဒုနီၤ ပှၤနီၤ မ့ၢ်လဲၤထီၣ်တၢ်လၢဒၢးပူၤန့ၣ်နီၤ, ဝဲလဲၤထီၣ်တၢ်လၢဒၢးပူၤန့ၣ် ဒီးဖိဒိၣ်တဲဝဲ, နဟဲလၢဖါတံၢ်အိၣ်န့ၣ်ဒုနီၤ တၢ်ဂ့ၢ်တၢ်ကျိၤဒုအိၣ်မံၤမံၤဧါ, ဒီးတဲဒၣ်တမ့ၢ်ဘၣ်အံၤ ဒီးဖါတံၢ်, သးဟဲလၢနအိၣ်ဒုနီၤ တၢ်ဂ့ၢ်တၢ်ကျိၤဒုအိၣ်မးတဲဝဲနီၤ, တမ့ၢ်ဘၣ်တဲဝဲဒီး ဒီးတၢ်လၢနဖိဒိၣ်မုၣ်တၢ်ဒုနီၤ ယဘၣ်ထံၣ်လဲၤလဲၤနၤတဲဝဲ ဒီးယတထံၣ်လၢဟးထီၣ်ဟးလီၤလၢဒူပူၤတဝီပူၤလၢၤဘၣ်, ဒီးနီၤ ယဖိဒိၣ်မုၣ်န့ၣ်ဒုခါက့ၤန့ၣ်မးတဲဝဲနီၤ, ဝဲလဲၤအိၣ်လၢနီၤ ဘၣ်ဃးလၢနီၤ လၢဟးခုးဒဲန့ၣ် ဒီးနီၤ ကစၢ်ဒုလဲၤသူၣ်ဘုလဲၤသူၣ်ဟုလၢန့ၣ်ဒုဖးယံာ်လံတဲဝဲ, လဲၤမံတ့ၢ်ဒုဖးယံာ်လံ, ဒီးတဲဝဲဒၣ်ကဘၣ်မ့ၢ်ကန့ၣ်, ပှၤတထံၣ်ညါန့ၣ်ဒုနီၤ ဒ်သိးလၢဘၣ်ဃးလၢနီၤ နီၢ်တကွံထူန့ၣ်ဒု အမုၢ်ဂၤဒုဟးက့ၤလံ, အမုၢ်ဂၤဟးက့ၤန့ၣ် ဝဲထံၣ်လၢပှၤပိာ်ခွါန့ၣ်နီၤ ဆ့ၣ်နီၤတဲဒၣ်ဒီးဖါတံၢ်ဖဲန့ၣ်နီၤ, ဟဲကးလၢနီၢ်တကွံထူဒုန့ၣ် ပှၤတၢ်လၢနီၢ်တကွံထူဒီးဒု ကဘၣ်မ့ၢ်လၢနီၤ ဟးမၤ ဟးပာ်တၢ်အဲၣ်တူတၢ်အဲၣ်တီဒီးပိာ်ခွါလံဧါသ့နီၤ ပှၤဒုနီၤ, တဘျီညါန့ၣ်ဒီး ဒ်သိးလၢတၢ်ပိာ်ခွါတၢ်တဖိတၢ်န့ၣ် ဝဲဆ့ၣ်နီၤတဲဒၣ်ဖဲန့ၣ်န့ၣ်တဖျါဘၣ်န့ၣ်ဒု ဝဲတဲလၢဘၣ်ဃးလၢဒဲနၤ နီၢ်တကွံထူအဖါတံၢ်န့ၣ်, ကဲ ဒီးဖါတံၢ်ဧၢ ဒီးတမံၤတမံၤနၤ, ဒီးခါက့ၤန့ၣ်ဒုနီၤ ယကဘၣ်က့ၤဆိဒီးထံၣ်ဧါဒီး, ဒီးတဲဒၣ်နမ့ၢ်က့ၤတက့ၤယၤနၤနီၤ, တဘျီညါန့ၣ်ဒု အဝဲဟးက့ၤဝဲဒၣ်န့ၣ်နၤ, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအကစၢ်ဒၢးန့ၣ်နၤနီၤ, တထံၣ်ညါန့ၣ်ဒု ဒ်သိးလၢ မုၢ်ဂၤတၢ်န့ၣ်နီၤ အဝဲကးဒၣ်ဝဲန့ၣ်, ဒီးပှၤဖုပှၢ်တဲဝဲ ဒီးတၢ်လၢပှၤပိာ်ခွါဖိဒီး အဝဲဟဲကးမနုၤလဲၣ်တဲဝဲ, ဒီးဟဲကးမးဒီး ဘၣ်ဃးလၢနီၤ သးဖိဒိၣ်မုၣ်နီၢ်တကွံထူမုၢ်န့ၣ်, တၢ်ဒုးမ့ၢ်ခံဂၤဒီးနီၤ ပှၤမ့ၢ်ပာ်တၢ်အဲၣ်ဟီတဲဝဲ, ဒီးပကျၢၤဝဲလဲၣ်နၤတဲဝဲ နကးလၢပှၤတဲဝဲ ကးလၢပှၤကစၢ်န့ၣ်ဘၣ်လီၤနီၤ, ပှၤတုၤလၢဝဲသ့ၣ်ညါတၢ်ဂ့ၢ်တၢ်ကျိၤတစဲးစဲးဝဲဒီးနီၤ ပှၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဝဲလဲၤဒၣ်လၢတၢ်ပိာ်ခွါတၢ်န့ၣ် အမိၢ်အပၢ်အိၣ်န့ၣ်, ဝဲလဲၤဝဲဒၣ်လၢတၢ်ပိာ်ခွါတၢ်န့ၣ် အမိၢ်အပၢ်အိၣ်တထံၣ်ညါန့ၣ် လဲၤကိးဒၣ် အၢဒိၣ်မုၣ်ပှၢ်, အၢဒိၣ်ဖု အၢဒိၣ်မုၣ်ပှၢ် အၢဒိၣ်ဖု, တၢ်ကိးဆၢဟၢ ဒီးဘၣ်လီၤတဲဝဲ, တမ့ၢ်ဘၣ်ခါကန့ၣ်ဒုး တၢ်ဂ့ၢ်တၢ်ကျိၤန့ၣ်နၤ အိၣ်ဖးဒိၣ်ဒုးတမံၤနၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်, ဒီးတမံၤဂ့ၤတမံၤဂ့ၤဒီး ပကလဲၤထီၣ်တဲပျးနၤလၢနီၤ ဘၣ်ဃးလၢဒၢးဝံၤဧါနၤနီၤ, တဘျီညါန့ၣ်ဒုး ဒ်သိးလၢဘၣ်ဃးလၢနတဲနၤ, တၢ်မုၣ်ပှၢ်တၢ်န့ၣ် ဝဲလဲၤထီၣ်ဒၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤတထံၣ်ညါန့ၣ် ဒိၣ်မုၣ်ပှၢ်တဲဝဲ, လၢခံလၢညါဒီးတထံၣ်လၢနဟဲလၢယအိၣ်နီတဘျီဒီးတဲဝဲ, ဒီးတၢ်တဘျီညါဒုးနဟဲမးလၢယအိၣ်ဒီးနၤ တၢ်ဂ့ၢ်တၢ်ကျိၤန့ၣ်နၤ, လီၤတိၢ်လီၤဆီဒုးအိၣ်မံၤမံၤဧါတဲဝဲ, ပှၤတဲဝဲဒၣ်နီၤ တၢ်ဂ့ၢ်တၢ်ကျိၤဒုးနၤ လီၤတိၢ်လီၤဆီဒုးအိၣ်နၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤဒီးလဲၣ်တဲဝဲ, တဒံးဘၣ်ဂၤဘၣ်နီၤ ခါကန့ၣ်တၢ်လၢနဖိခွါတၢ်ဒုးနီၤ ပှၤနီၤ အလီၤမၢ်ကိးမုၢ်နံၤကိးမုၢ်နံၤ နဆိကမိၣ်နၤလဲၤဖဲလဲၣ်တဲဝဲ, ဒီးပသ့ၣ်ညါဝဲလဲၣ်နၤ ဒီးပဆိကမိၣ်လၢကဟးလၢတမူကျါတကိးကျါကန့ၣ်ဧါဒုးတဲဝဲ, တမ့ၢ်ဘၣ် အဒုးနီၤ ဒိၣ်မုၣ်ပှၢ်ဒိၣ်ဖုပှၢ်ဧၢ, အဝဲပာ်တၢ်အဲၣ်တူတၢ်အဲၣ်တီနီၤ ဘၣ်ဃးလၢ ယဝၤတၢ်န့ၣ် အဖိဒိၣ်မုၣ်တၢ်န့ၣ်, ဒီးတၢ်လၢယဝၤအဖိဒိၣ်မုၣ်တၢ်တခီန့ၣ်, တမ့ၢ်လၢပှၤကျၢၤပှၤကျံတဲဝဲ, ပှၤကၢၣ်သံ ပှၤတဖံးတမုာ်မၤတမုာ်တဲဝဲနီၤ, နဖိခွါန့ၣ်တဲဝဲနီၤ, မ့ၢ်အဲၣ်ဘၣ်ဒီးလၢဘၣ်ဃးလၢနီၤ ပှၤယဝၤဖိဒိၣ်မုၣ်တပှၢ်တၢၢ်န့ၣ်, တမ့ၢ်လၢအဖံးတၢ်မၤတၢ်တသ့နီတမံၤဘၣ်တဲဝဲနီၤ ကၢၣ်သံကျူသံလီၤတဲဝဲနီၤ, ဟ့ၣ်နၤ ဒ်သိးလၢနီၤ တၢ်ဒီမိၢ်ဝၤခံဂၤန့ၣ်ဟီဒုး ဝဲတယာ်က့ၤတၢ်ခိၣ်တၢ်ခံတဘၣ်ဒီး, ဒီးကလဲၤခီလဲၣ်နၤ ဒိၣ်မုၣ်ပှၢ်တၢ်ဒုး, ဝဲဟဲတဲတၢ်တခါဒီးသးကြၢးဒုးဘၣ်ဘၣ်လဲၣ်နီၤ မ့ၢ်ဟဲတဲတၢ်တခါဒီးနီၤ သးနၢ်ဘၣ်ပၢၢ်လဲၣ်နၤတဲဝဲနီၤ, ဒီးတဲဒၣ်ဒိၣ်မုၣ်ပှၢ် နဟဲတဲတၢ်တခါဒီးမ့ၢ်အမ့ၢ်တပှၢ်တၢၢ်ယၤ, ဒီးမ့ၢ်ဝဲဒီးနီၤ မဟါန့ၣ်ယထံၣ်လၢနဖိခွါန့ၣ်နၤတဲဝဲ, ဝဲလဲၤဒၣ်လၢနီၤ ဘၣ်ဃးလၢနီၤ ယဝၤအိၣ်န့ၣ် ဒီးလဲၤကးဝဲဒၣ်လၢ ဘၣ်ဃးလၢနၤ ယဝၤဖိဒိၣ်မုၣ်န့ၣ်တဲဝဲနီၤ တဲဝဲ ဒီးတမံၤဂ့ၤတမံၤဂ့ၤန့ၣ်နီၤ အိၣ်ခိးလၢအတၢ်မ့ၢ်ဟးက့ၤခဲမဟါမးဒီးသးကစးဘၣ်တထံၣ်နီၤ, တထံၣ်ညါန့ၣ်နီၤ ဝဲတဲလၢဘၣ်ဃးလၢနီၤ ဒိၣ်မုၣ်ပှၢ်ဒီးဒိၣ်ဖုပှၢ်ခံဂၤန့ၣ် မ့မ့ၢ်ကဒီးသးဟဲတဲကျၢၤနၤကါအံၤလီၤ တဲဝဲဒၣ်ဒိၣ်မုၣ်ပှၢ်ဧၢနၤနီၤ, တဘျီညါန့ၣ်ဒုး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်နီၤ အဝဲဟးက့ၤတုၤလၢနတဲနၤလၢအဝၤအိၣ်န့ၣ်ဒီးနၤ, တုၤလၢဝဲဟးက့ၤတုၤလၢအဝၤအိၣ်န့ၣ်ဒီးအဝၤစံးဒီးပှၤမုၣ်ပှၢ် ဒီးနလဲၤဖဲလဲၣ်တဲဝဲ, သးတလဲၤနီတကၠိၢ်ဘၣ် ဒီးသးဝဲဒၣ်သးအိၣ်သးဟးလၢဒူပူၤတဝီပူၤကါလီၤ, အိၣ်ဒၣ်လၢသးဟးကသုၣ်သးဟးကပျီၤလီၤတဲဝဲနီၤ, ဒီးနတၢ်ဒုးဒီးနထးခိၣ်တဘ့ၣ်ဒီးနဟးတဲဒီးတၢ်ဝံၤဒီးလံဧါဒီးတဲဝဲနီၤ, ဒီးသ့ၣ်ညါ ဒီးသးဝဲဒၣ်ဒုးညီနုၢ်ယၤလီၤမၢ်နီၤ တဲဝဲဒၣ်ပှၤဖုပှၢ်ဧၢနီၤ တဲဝဲ, ယတဲနၤလံဒီး နအိၣ်ဒီးယၤမ့ၢ်တမုာ်ဘၣ်နစံၣ်လီၤဝဲ နခါက့ၤန့ၣ်ဒီးနဖိဒိၣ်မုၣ်နစံၣ်လီၤလံဒံးဧါ, အိၣ်တုၤလၢနၤရၤယမၢနၤလဲၤလိၤ ဒီးနစံၣ်လီၤဝဲဘၣ်တဲဝဲနီၤ, တထံၣ်ညါန့ၣ်ဒုး အဝၤန့ၣ်ဒုးတဲပိၢ်တဲအါလၢၤဘၣ်နီၤနီၤ, ဒ်သိးလၢမုၢ်ဘၣ်လီၤလါဘၣ်လီၤနၤ, ဒ်သိးလၢနီၤ ဒိၣ်မုၣ်ပှၢ်ခံဂၤန့ၣ်ဒုး အဖိခွါန့ၣ်ဒုးလဲၤဖံးလဲၤမၤဒုးဟးက့ၤလံ, ဟးက့ၤတုၤတထံၣ်ညါန့ၣ်ဒီး လုၢ်ထံလုၢ်နိအီၣ်မ့ၤအီထံဝံၤတဘျီညါန့ၣ်နီၤ, အမိၢ်ဒီးအပၢ်န့ၣ် တၢ်ကိးဃီၤကဲ အဒိဖိခွါဧၢ, ဒီးတမံၤဂ့ၤတမံၤဂ့ၤ နဟဲဃီၤလၢပၢ်အိၣ်နီတဘျီဖိဝဲနၤတဲဝဲ, ဒီးပၢ်ဒုးနီၤ တၢ်ပိၢ်တၢ်တဲဒုးအိၣ်ဒီးနၤတစဲးဖိဧါနၤ. ဒီးပၢ်ဧၢ ဒီးမိၢ်တဲဝဲ မတၤဒုးတၢ်ပိၢ်တၢ်တဲအိၣ်လဲၣ်, ဒီးတၢ်ပိၢ်တၢ်တဲမ့ၢ်အိၣ်ဒီးတဲယၤနီၤ တဲဝဲ. ခါကန့ၣ်ဒုးတဲမိၢ်တဲပၢ်မ့ၢ်လိာ်နီၤ လံၣ်မိၢ်လံၣ်ပၢ်ရ့ၣ်. ဒီးဒ်သိးလၢသးနၢ်ဟူဒီးတၢ်လၢနဲဒၣ်တဂၤဒီးနီၤ နပာ်တၢ်အဲၣ်တီနီၤ ဒ်သိးလၢနီၤ ဘၣ်ဃးဒီးနီၤ မုၢ်ဂၤနီၤလၢဟးတဲဒၣ်ပဲာ်ပဲာ်ဒၣ်န့ၣ် အဖိဒိၣ်မုၣ်န့ၣ်မ့ၢ်မဲာ်ဧါ တဲဝဲနီၤ. ပှၤတဘျီညါန့ၣ် အ့ၣ်ဟ့ၣ်နၤ, ပှၤပိာ်ခွါန့ၣ်ဒုးဝဲဆိကမိၣ်ထီၣ်ဝဲဒၣ်ဒီး တၢ်လၢယမိၢ်ဒီးယပၢ်ခံဂၤန့ၣ်နီၤ ဝဲသ့ၣ်ညါတၢ်ဒုးဂ့ၤလဲၣ်နၤ တဲ, ဝဲလဲၤသ့ၣ်ညါဒၣ်လၢကျဲဒ်လဲၣ်နၤ, ဒီးဘၣ်ယၤဒီးယတတဲပၠးနီတဘျီဒီးနီၤ တဲဝဲနီၤ. ပှၤနီၤ ဝဲက့ၤဆိကမိၣ်ဆိကမိၣ်နီၤ ဝဲနီၣ်ဘၣ်ဒၣ်လၢန့ၣ်တဲနၤ, ဝဲလဲၤဟးလၢဖါတံၢ်ယၤန့ၣ် အိၣ်ဖဲတၢ်တနံၤန့ၣ်နီၤ, ဒ်သိးလၢအမါကိာ်ပူၤတဂ့ၤ ကိာ်ပူၤတဝါတဘၣ်န့ၣ် ဝဲဟးက့ၤချုးန့ၢ်အီၤန့ၣ်နီၤ. ပှၤဝဲဆိကမိၣ်ထီၣ်ဒီး တၢ်ဒုးကဘၣ်မ့ၢ်လၢပှၤမုၢ်ပှၢ်တၢ်န့ၣ်နီၤ တဲဝဲ. ပှၤမုၢ်ပှၢ်တၢ်ဒုးကဘၣ်ဟဲတဲယမိၢ်ယပၢ်ဒုးတီတီဒၣ်ဟီနီၤ. ဒီးတဲဒၣ်မိၢ်ပၢ်ဒီး မ့ၢ်လၢမရၤဟဲတဲနၤလဲၣ် တဲဝဲ. ဒီးတမ့ၢ်ပှၤဂုၤပှၤဂၤဘၣ် တဲဝဲနီၤ, ကဲလၢတၢ်မုၢ်ပှၢ်ထးခိၣ်ပဲာ်လဲၤပဲာ်လဲၤပဲာ်လဲၤတၢ်န့ၣ်မး တဲဝဲနီၤ. ဒီးတဲဝဲဒၣ်ဒုးမ့ၢ် တဲဝဲနီၤ. တမ့ၢ်ဘၣ် အဟဲတဲဒၣ်န့ၣ် အဖိဒိၣ်မုၣ်တၢ်န့ၣ် တဲဝဲနီၤ. အတၢ်တကျၢၤတၢ်တကျံတၢ်ကၢၣ်သံကျူသံ တဲဝဲနီၤ. နမ့ၢ်အဲၣ်ဘၣ်ဒီးန့ၣ် တမ့ၢ်လၢမၤစၢၤနၤဒုးသ့နီတမံၤဘၣ် တဲဝဲနီၤ. တဘျီညါန့ၣ်နၤ ပှၤနၤ ဒ်သိးလၢပှၤပိာ်ခွါန့ၣ်နၤ ဝဲဆိကမိၣ်ထံတၢ်ယၤခီယၤခီန့ၣ်ဒုး တဲဒၣ် တမ့ၢ်ဘၣ် မိၢ်ပၢ်ဧၢ, တၢ်လၢနတဲနၤ ပှၤပိာ်မုၣ်တၢ်န့ၣ် မ့ၢ်ပှၤလၢပှၤခုဖံးပှၤခုမၤ ဖဲလၢနီၤ ဝဲအိၣ်ဒၣ်ဖဲနတဲနၤ ဒ်သိးလၢအမုၢ်ဂၤဖါတံၢ်အိၣ်ဆၢကတီၢ်န့ၣ်နၤ, ဒ်သိးလၢအမုၢ်ဂၤန့ၣ်နီၤ တဘၣ်လိၣ်ဖံးတဘၣ်လိၣ်မၤနီတမံၤဘၣ်နၤ, ဝဲဖီအီၣ်မ့ၤဖီအီၣ်ထံဘုၣ်ထီၣ်ဘှဲၣ်ဆီဒုးလၢပှဲၤလီၤနီၤ. ဒီးခါကန့ၣ်မး တဲဝဲ ဝဲတအိၣ်ဒီးအမုၢ်ဂၤလၢၤဘၣ်နီၤ, ခီဖျိလၢနတဲနၤအမုၢ်ဂၤန့ၣ်နီၤ ပှၤတဲဆူးတဲဆါအီၤ ဒီးနီၢ်ဖူနီၢ်စံၣ်အီၤန့ၣ်ဒီး အကစၢ်န့ၣ် ဒီးလဲၤမၤအီၣ်ဒီးခုးလဲၤမၤအီၣ်ဒီးသံၣ်တဘ့ၣ်ယဲနၤ, လၢပှၢ်ခိၣ်လၢပှၢ်ကျါန့ၣ် တဲဝဲ အ့ၣ်ဟ့ၣ်ဒီးမ့ၢ်ကဒီးဖိဒိၣ်မုၣ်နၤဒုးနီၤ ဝဲကဲလၢပိာ်မုၣ်ဖိပိာ်မၢၤဖိ မၤအီၣ်ခုးမၤအီၣ်သံၣ်လဲၤမံလၢပှၢ်ခိၣ်လၢပှၢ်ပူၤဒုးတဂၤလီၤမုၢ်နီၤ. ဒီးနီၤ တၢ်ဂ့ၢ်တၢ်ကျိၤဒုးကါအံၤလီၤနီၤ, တမ့ၢ်ပှၤကၢၣ်ပှၤကျူဘၣ် တဲဝဲ အခိၣ်ဃိန့ၣ်ဒီး သးသူၣ်အိၣ်သးသးအိၣ်အီၤလီၤနီၤ. တုၤလၢဝဲတဲပၠးက့ၤဝဲဒၣ်နၤ အမိၢ်ဒီးအပၢ်နၤ တၢ်ဂ့ၢ်တၢ်ကျိၤဖဲန့ၣ်န့ၣ် ဝံၤတထံၣ်ညါန့ၣ်ဒုး အမိၢ်ဒီးအပၢ်တခီန့ၣ်နီၤ တတဲပိာ်တတဲအါအီၤလၢၤဘၣ်နၤနီၤ. ပှၤတထံၣ်ညါန့ၣ်ဒုး ဒ်သိးလၢပှၤပိာ်ခွါတဂၤန့ၣ် အဝဲအိၣ်ဝဲဒၣ်ဖဲန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤ ဝဲနီၣ်ဘၣ်ဝဲဒၣ်ဒီးနတဲနီၤ ပှၤဘၣ်ဃးလၢဖိၣ်ဃဲမုၣ်နီၢ်တကွံထူယဲနၤ, တၢ်ဒုးနီၤ မ့ၢ်လဲၤအိၣ်တၢ်လီၢ်တၢ်ကျဲဖဲလဲၣ်နၤ, ဒီးတမံၤဂ့ၤတမံၤဂ့ၤနီၤ ယကဘၣ်လဲၤကညီလၢဘၣ်ဃးလၢနၤအဖါတံၢ်နီတဘျီဖိဂၤဒုးနၤနီၤ. ဝဲအိၣ်ဖဲတၢ်တနံၤန့ၣ် ဝဲတဲဒၣ်မိၢ်ပၢ်န့ၣ် ကဲမိၢ်ပၢ်, ဒီးခါကန့ၣ်ဒုးသးတဲပၠးသုဘၣ်ဃးလၢတၢ်ဂ့ၢ်တၢ်ကျိၤဒုးဝံၤလံ, ဒီးလၢသးကလဲၤဟးညီလၢဘၣ်ဃးလၢနီၤ ဖိၣ်ဃဲမုၣ်နီၢ်တကွံထူအိၣ်နီၤ, သးလဲၤတၢ်လီၢ်တၢ်ကျဲဒုးတဘၣ်ဘၣ်, ဒီးတမံၤဂ့ၤတမံၤဂ့ၤနၤ သးကလဲၤထီၣ်ကညီလၢဘၣ်ဃးလၢနီၤ အဖါတံၢ်နီတဘျီဖိတဲဝဲ. တထံၣ်ညါန့ၣ်ဒုး ဝဲလဲၤထီၣ်လီၤ. ဝဲလဲၤလဲၤလဲၤန့ၣ်နၤ ဝဲလဲၤထီၣ်တုၤလၢ ဘၣ်ဃးလၢနီၤ နီၢ်တကွံထူအဖါတံၢ်အိၣ်န့ၣ်, တထံၣ်ညါဝဲလဲၤတုၤန့ၣ် ဝဲကိးဒၣ် အၢ ဖါတံၢ်, အၢ ဖါတံၢ်ဧၢ, ဟၢ နီၤ ဖါတံၢ်ကိးဆီ, နအိၣ်ဖါတံၢ်, ဒီးအိၣ်လီၤမုၢ်နီၤ, ဒီးတၢ်ဘၣ်ဖါတံၢ်န့ၣ် ဒီးတအဲၣ်မုာ်တအဲၣ်ယုၢ်ဒိၣ်ဒိၣ်ဘၣ်အံၤနၤ တဲဝဲနီၤ. ပှၤတဲဒၣ်ဖါတံၢ်ဧၢနီၤ, ယအိၣ်န့ၣ်ဒုးနီၤ ယနီၣ်ဘၣ်ဒီးနဖိဒိၣ်မုၣ်နၤဒီး ကိးမုၢ်နံၤကိးမုၢ်နံၤ ဒ်သိးလၢဝဲအိၣ်တၢ်လီၢ်တၢ်ကျဲနၤတဲဝဲ, အလဲၤမၤအီၣ်ခုး အလဲၤမၤအီၣ်သံၣ်န့ၣ်လိၤဖဲလဲၣ်တဲဝဲ, မ့ၢ်နဟ့ၣ်န့ၢ်ယၤလၢအတၢ်လီၢ်တၢ်ကျဲဒုးကသ့ယၤနၤနီၤ. ပှၤနီၤ ဖါတံၢ်တဂၤန့ၣ် တၢ်တဲအီၤအၢဒီး, ဒီးမ့တမံၤမ့တမံၤန့ၣ် ဒ်သိးလၢဘၣ်ဃးလၢနၤ, ယဖိဒိၣ်မုၣ်အိၣ်တၢ်လီၢ်အိၣ်တၢ်ကျဲဒုး ယလဲၤဘၣ်နၤ, ဒီးတၢ်တတီၤညါဒုးတထံၣ်လၢဝဲဟးက့ၤပၢၢ်ထီၣ်နီတထံၣ်လၢၤဘၣ် ဘၣ်ဒီးကိးညီလၢဒုးလဲၤလူၤပံလီၤတဲဝဲ. အၢဒီး မ့မ့ၢ်ကဒုးခဲမုၢ်ဆ့ၣ်မးနၤ, ဖါတံၢ်ဒုးကလဲၤဆှၢနၤတဲဝဲ. ကဲ ဒီးဖါတံၢ်ဧၢ ခဲမုၢ်ဆ့ၣ်ဒုးနမ့ၢ်လဲၤဆှၢဒီးခဲမုၢ်ဆ့ၣ်မးဒီး ယကဟဲကၠိနၤနီၤ. တဘျီညါန့ၣ်ဒီး ဝဲတဲဒၣ်ဒီးဖါတံၢ်ဝံၤတထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနၤ, ပှၤပိာ်ခွါန့ၣ် ဝဲဟးက့ၤတၢ်န့ၣ်, ဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢကစၢ်ဟံၣ်လၢကစၢ်ဃီန့ၣ်နၤ, ဒီးလၢမုၢ်ဆ့ၣ်ထီၣ်ဒီတဂီၤနၤဧၢ, ဝဲအီၣ်မ့ၤဝဲအီထံနၤ ဖဲန့ၣ်န့ၣ်ဒုးဝံၤလံနၤ. တုၤလၢဝဲအီၣ်မ့ၤအီထံဝံၤတဘျီညါန့ၣ်ဝဲန့ၣ်, ဒီးဝဲတဲဒၣ်လၢဘၣ်ဃးလၢမိၢ်ပၢ်န့ၣ် ကဲမိၢ်ပၢ်ဧၢ, ဒီးတၢ်တနံၤညါဒုး သးကဟးကသုၣ် သးကဟးကသီနီတဖျၢၣ်ဖိတဲဝဲ. အၢ ဒီးနမ့ၢ်ဟးတဟးယၤဖိခွါဧၢနီၤ. ဝဲစံၣ်လီၤဝဲဒၣ်န့ၣ်ဒီး ဝဲဟဲဒၣ်လၢဖါတံၢ်တၢ်အီၤန့ၣ်, ဝဲဟဲဒၣ်လၢဖါတံၢ်အီၤန့ၣ် ဒီးဟဲကိးဒၣ် အၢ ဖါတံၢ်, အၢ ဖါတံၢ်, ဟၢ ဒီးဖီလာ်ဖါတံၢ်, နအီၣ်မ့ၤနအီထံဝံၤလံဧါ, ဒီးအီၣ်မ့ၤအီထံဒုးဝံၤခါန့ၣ်လဲၣ်ကဲ, ဒီးတမံၤဂ့ၤတမံၤဂ့ၤနၤနီၤ, ဒီးနအီၣ်မ့ၤအီထံမ့ၢ်ဝံၤတခီဒီး ပမ့ၢ်ဘၣ်ဖျိးဒီးပဖျိးယၤတဲဝဲအံၤ, အၢ ဒီးမ့ၢ်ဖျိးဒီးဖျိးယၤနၤ. တဘျီညါန့ၣ်နၤ ဝဲပၠးထီၣ်လိာ်သးခံတဲနၤ ဒီဖိဒိၣ်ဖါတံၢ်ခံဂၤန့ၣ်ဒုးနၤ, ပၠးထီၣ်လိာ်သးခံဒီဖိဒိၣ်ဖါတံၢ်ခံဂၤန့ၣ်ဒုး တဘျီညါန့ၣ်ဒုးဝဲလဲၤလီၤ. အဝဲလဲၤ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 နၤ ပှၤနၤ, အဝဲလဲၤတုၤလၢနီၤ ဘၣ်ဃးလၢနတဲနၤ ဖိၣ်ဃဲမုၣ်နီၣ်တကွံထူန့ၣ်ဒုးနီၤ အဒဲန့ၣ် တုၤလၢဝဲလဲၤတုၤလၢနီၣ်တကွံထူအဒဲတဘျီညါန့ၣ် ကဲအနီၤ ဖိဒိၣ်ခွါဧၢ, ဒီးတၢ်လၢနီၤ သးဖိဒိၣ်မုၣ်ဖိၣ်ဃဲမုၣ်နီၣ်တကွံထူန့ၣ်ဒုး အဒဲဒုးတၢ်တဖျၢၣ်အံၤလီၤနီၤ. ဝဲလဲၤတုၤလၢဒဲခီၣ်ထံးန့ၣ် ဒီးဝဲကိးဒၣ် အၢ ဖိဒိၣ်မုၣ်, အၢ ဖိဒိၣ်မုၣ်နီၣ်တကွံထူ, အၢ ဖိဒိၣ်မုၣ်, ပှၤတထံၣ်ညါတၢ်ကိးဆၢဧၢ, ဒီးဖါတံၢ် ဒီးနအိၣ်နဟဲပှၤလဲၣ် တဲဝဲ, အ့ ဒီးသးဟဲမးဒီးဖိဒိၣ်ခွါတဂၤမုၣ် တဲဝဲဒၣ်, ဒီးမ့မ့ၢ်ကန့ၣ်ဒီးတမံၤဂ့ၤတမံၤဂ့ၤ ဟဲထီၣ်လၢနီၤ ဘၣ်ဃးလၢနီၤဒဲပူၤဒီးနၤ, ဝဲလဲၤထီၣ်ဒၣ်လၢဒဲပူၤန့ၣ် ဒီးတဲဒၣ်ဖိဒိၣ်မုၣ် ဒီးတၢ်တတီတၢ်တခီညါဒီး ဒီးတထံၣ်လၢနက့ၤဟးလၢဖါတံၢ်အိၣ်နီတဘျီလၢၤ, ဒီးတက့ၤဘၣ်ယၤနီၤ ဖါတံၢ်အိၣ်မးလၢခုးလၢသံၣ်ကျီနီၣ်ကျီဝံၤ ကျီနီၣ်ကျီမံၤဒုး ဝံၤဖဲမဟါတဟါယဲလဲၣ် တဲဝဲနီၤ. ပှၤတမ့ၢ်ဘၣ်ဒီးဘၣ်ဃးလၢဖိဒိၣ်ခွါတဂၤအံၤမး တဲဝဲ, ဖိဒိၣ်ခွါတဂၤအံၤ ဒီးဝဲအဲၣ်ဒိးထံၣ်နၤ တဲဝဲနီၤ. ဝဲဟဲမၢဖါတံၢ်အခိၣ်ဃိန့ၣ် ဒီးဝဲမၢ ဒီးဖါတံၢ်ဒုးဟဲဂုာ်အီၤနီၤ တဲဝဲ. ဝဲကွၢ်ထံဟု ဒီးပှၤပိာ်ခွါတဂၤဒုးတဂၤလီၢ်လီၤ မၢလၢညါတၢ်မး, ဒီးတဲဒၣ်ခွါဖိ ဒီးနအီၣ်မ့ၤနအီၣ်ထံဝံၤလၢ် တဲဝဲ. အ့ ဒီးခွါမုၣ်တအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ် မ့ၢ်ဟဲဒီးဖါတံၢ်ဒုးလၢမူၤလံဧါ. ဒီးမ့မ့ၢ်ကန့ၣ်ဟီန့ၣ်နီၤ ယကဖီက့ၤနၤလၢ ဘၣ်ဃးလၢတနၤလၢမ့ၤဖိလၢထံဖိနၤနီၤ. တဘျီညါန့ၣ်ဒုး ဒ်သိးလၢဘၣ်ဃးလၢနီၤ ဖိၣ်ဃဲမုၣ်နီၣ်တကွံထူန့ၣ် တဲဝဲနၤ, ဖိၣ်ဃဲမုၣ်နီၣ်တကွံထူန့ၣ် ဒီးနီၤ ဝဲဖီဒၣ်လၢဘၣ်ဃးလၢနတဲနၤ လၢမ့ၤဖိလၢထံဖိန့ၣ်နၤ, တုၤလၢဝဲဖီအီၣ်မ့ၤဖီအီထံဝံၤဖဲန့ၣ်န့ၣ် တဘျီညါန့ၣ်ဝဲနၤ ပှၤနၤ, ဝဲအီၣ်တကိးမ့ၤအီတကိးထံဒုးဖဲန့ၣ်, အီၣ်တကိးမ့ၤအီတကိးထံဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နၤနီၤ ပှၤနၤ, ဝဲတဲတကံၢ်တဲတကိးဒၣ်နီၤ ကဘၣ်ညါလၢမုၢ်ဘၣ်လီၤထီၣ်ကယီကယီဖိလံနၤ, မုၢ်ဘၣ်လီၤထီၣ်ကယီကယီဖိတဘျီညါန့ၣ်ဒုး ဝဲတဲဒၣ်လၢဘၣ်ဃးလၢနီၤ ဖိၣ်ဃဲမုၣ်နီၣ်တကွံထူန့ၣ်, ကဲ ဒီးတမံၤတမံၤဂ့ၤ ခါကန့ၣ်ဒုးခွါမုၣ်ဧၢ, ဒီးလၢခံလၢလာ်မး ဒီးသးမ့ၢ်ချုးသးမ့ၢ်ဒၣ်န့ၣ် တဲဝဲနီၤ, သးကဟဲဟးဒီးလၢနအိၣ် ဒီးခါကန့ၣ်ဒုးသးကဘၣ်က့ၤလီၤနီၤ. ဒီးမ့မ့ၢ်ကန့ၣ်န့ၣ်ကန့ၣ်ယါနၤ, တထံၣ်ညါန့ၣ်ဒုး ဝဲပျးထီၣ်လီၤသးခံနတဲနၤ, ဒ်သိးလၢဘၣ်ဃးလၢနီၤ ဖိဒိၣ်ခွါတဂၤန့ၣ်ဒီးဖါတံၢ်နီၤ, နီၣ်တကွံထူအဖါတံၢ်န့ၣ် ဒီးနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤ, ဝဲဟးက့ၤတုၤလၢနတဲနၤလၢဒူပူၤတဝီပူၤန့ၣ်နၤ, တုၤလၢဝဲဟးက့ၤတုၤလၢဒူပူၤတဝီပူၤတထံၣ်ညါန့ၣ်ဒုး မ့ၢ်ဘၣ်ဃးလၢဖိဒိၣ်ခွါတဂၤတခီန့ၣ်နၤ, အဝဲက့ၤလၢကစၢ်ဒၢးကစၢ်လီၢ်နၤ, ဒ်သိးလၢ ဖါတံၢ်နီၣ်တကွံထူဖါတံၢ်အဝဲက့ၤလၢကစၢ်ဒၢးကစၢ်လီၢ်န့ၣ်နၤနီၤ, ပှၤနၤ ဒ်သိးလၢအခွါဖိတဂၤန့ၣ် က့ၤအိၣ်ဝဲဒၣ်ဖဲဒၢးဖဲလီၢ်နၤ တနံၤနံၤတသီသီ တနံၤနံၤတသီသီနၤဧၢနီၤ, ဝဲနီၣ်ဘၣ်ဝဲဒၣ်ဒီးနီၣ်တကွံထူန့ၣ်ဒုး ကိးမုၢ်နံၤနီၤ ကိးမုၢ်နံၤနီၤ, ဝဲအိၣ်ဒီးဝဲဆိကမိၣ် အိၣ်ဒီးဆိကမိၣ်နီၤ ပှၤတၢ်မၤတခီဒုး တၢ်လၢနီၣ်တကွံထူတဂၤဒုး အိၣ်မးလၢပှၢ်ခိၣ်လၢပှၢ်ပူၤနီၤ, လၢပှၢ်မုၢ်လၢသီထိပူၤဒုးတဂၤလီၤဒုးနီၤ, ဒီးခုးဒီးသံၣ်ဒုး တပျံၤတၢ်တဖုးတၢ်တၢ်ဒုး ဒီးတမံၤဂ့ၤတမံၤဂ့ၤနၤနီၤ တၢ်ဒုးယကဘၣ်လဲၤမံဂၤတထံၣ်ဧါဒုးနၤနီၤ, ဖဲလၢနတဲနၤမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ, ဒ်သိးလၢနတဲနၤအခွါဖိတဂၤဒုးနီၤ ဖါတံၢ်တဂၤဒုးလဲၤဆှၢအီၤတဘျီန့ၣ်နၤ ဝဲလဲၤတဘၣ်လံဧါနၤ, ဝဲလဲၤဘၣ်ဖဲန့ၣ်ဆၢကတီၢ်န့ၣ်ဒုး ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤနၤ, ဒီးဘုဘ့ၣ်ဟုသးတစဲးဖိတမှဲးဖိဒုးဝဲလဲၤလီၤ. အဝဲလဲၤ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 နၤ, အဝဲလဲၤတုၤလၢနတဲနၤ ဒ်သိးလၢဘၣ်ဃးလၢနီၤ ဖိၣ်ဃဲမုၣ်နီၣ်တကွံထူအိၣ်န့ၣ်, တုၤလၢဝဲလဲၤတုၤဒၣ်လၢဖိၣ်ဃဲမုၣ်နီၣ်တကွံထူအိၣ်တထံၣ်ညါန့ၣ်နၤ, ဝဲလဲၤကိးဒၣ်အၢခွါမုၣ် အၢခွါမုၣ် တၢ်ကိးဆၢဟၢ, ပှၤနီၤ ဖိၣ်ဃဲမုၣ်နီၣ်တကွံထူကွၢ်လီၤဟု, ဘၣ်ညီလၢပှၤပိာ်ခွါတဂၤဟီမုၣ်နီၤ တဲဝဲ, အ့ဟ့ၣ်နၤဒီးခွါ တဲဝဲ နအိၣ်နဟဲမးလၢယအိၣ်နဒါဒီးနီၤ ပှၤခဲကိာ်ဒုး, သးမုၢ်ဂၤမ့ၢ်သ့ၣ်ညါဒုး ကဟးတဲဟးဂူာ်တဲဟးဂီၤနၤလၢဒူပူၤတဝီပူၤအံၤ တဲဝဲနီၤ, ပှၤတဲဒၣ်တမ့ၢ်ဘၣ်ခွါမုၣ်ဧၢနီၤ, ဒီးဆိကမိၣ်နၤလၢသးကဟဲအိၣ်က့ၤတနၤဖဲ တဲဝဲနီၤ တၢ်လၢနဲဒၣ်တဂၤဒီးနၤ, နအိၣ်လၢပှၢ်ခိၣ်နအိၣ်လၢပှၢ်ပူၤဒုးတဂၤလီၤနီၤ, နတပျံၤတၢ်နဖုးတၢ်ယၤတဲဝဲ, ဒီးပျံၤတၢ်ဖုးတၢ်ဝဲလဲၣ်နၤတဲဝဲ, တၢ်ပအိၣ်ဖဲဒုးနီၤ န့ၢ်တဘျုးလါလံတဲဝဲ, ဒီးမ့မ့ၢ်ကန့ၣ်ဟီန့ၣ် သးကဟဲမံကွံာ်နၤမးတဲဝဲ, သးကဟဲအိၣ်ကွံာ်နၤ, ဒီးခွါဧၢ ဒီးတဲဒၣ်သးမံတဂၤဒုးဘူးလီၤမးတဲဝဲ, တၢ်ကီတၢ်ခဲတအိၣ်ဘၣ်တဲဝဲ, ခဲကိာ်ဒီးပှၤမ့ၢ်ဟဲထံၣ်န့ၢ်ဒီးနၤလၢကါအံၤကါအံၤဝဲန့ၣ်ဒီးနီၤ ပှၤကဆိကမိၣ်ကဘၣ်ဒီးပှၤတဲဝဲ, ဒီးဘၣ်နီတမံၤဝဲလဲၣ်နၤတဲဝဲ, တၢ်နီၤ နမံတစိၢ်ယမံတစိၢ်နၤတဲဝဲနီၤ, ပှၤတထံၣ်ညါန့ၣ်ဒုး, ဒ်သိးလၢပှၤပိာ်ခွါတဂၤန့ၣ် ဝဲတက့ၤလၢၤဘၣ်နၤနီၤ, တုၤလၢမုၢ်ဟါလီၤလါဟါလီၤဝဲန့ၣ်နီၤ, ဝဲမံတ့ၢ်တၢ်လၢဘၣ်ဃးလၢနီၤ ဖိၣ်ဃဲမုၣ်နီၣ်တကွံထူတဖဲန့ၣ် ဒီးဖဲသီသီခါန့ၣ်နီၤ, မံဝဲဒၣ်ဒီးနီၤ ဂၤပူၤဂၤပူၤနီၤ တမၤဘူးနီၤသးယဲၢ်ဘၣ်နီၤ, ပှၤနီၤ ဒ်သိးလၢပှၤပိာ်ခွါတဂၤန့ၣ် လီၤမၢ်ဒၣ်ဖဲန့ၣ်နၤ, တသီဖိခံသီဖိန့ၣ်ဒုး, အမိၢ်န့ၣ်ဒုးနီၤ အိၣ်ဖဲဒူပူၤတဝီပူၤနီၤ ဒီးအပၢ်န့ၣ်ဒုးသူၣ်ကိၢ်သးဂီၤလံနီၤ, ဒီးသးဖိခွါန့ၣ်နီၤ ဖဲတၢ်ခံသီတၢ်သၢသီထီၣ်ပူၤန့ၣ်နီၤ မ့ၢ်ဝဲလဲၤဝဲက့ၤညီဖဲလဲၣ်နီၤ တၢ်ဒုး, အ့ဟ့နီၤနီၤ ဝဲဟးလူၤဃုစးဖဲဒူပူၤတဝီပူၤန့ၣ်နီၤ ဝဲတထံၣ် ဟးလူၤစးဒၣ်တလိၣ်လိၣ်ဒီးနီၤ ပှၤတကျၢၤနီၤ, အ့ဟ့နီၤ တၢ်ဒုးဝဲဟးစးဟးစးန့ၣ်ဒုး သဝီဒုးဝးလၢာ်လံဒီးနီၤ တၢ်ဒုးပှၤတသ့ၣ်ညါနီတဂၤကလဲၣ်ခီလဲၣ်နၤနီၤ, ပှၤနီၤ ဖဲန့ၣ်န့ၣ်ဆၢကတီၢ်န့ၣ်နီၤ ဝဲဆိကမိၣ်ဆိကမိၣ်ဒီး ဝဲလဲၤတၢ်လၢ ဘၣ်ဃးလၢနီၤ အဒိၣ်ဖုလၢနတဲနၤ ဖိၣ်ဃဲမုၣ်နီၢ်တကွံထူန့ၣ်နီၤ အဖါတံၢ်ဝဲန့ၣ် ဒီးဝဲလဲၤတၢ်ဖဲန့ၣ် ဒီးဝဲလဲၤကိးဒၣ်အၢဒိၣ်ဖု အၢဒိၣ်ဖု ပှၤတထံၣ်ညါန့ၣ် ဒီးတၢ်ကိးဆၢဟၢ ဒီးဘၣ်လီၤတဲဝဲ, တမ့ၢ်ဘၣ်အံၤနၤတဲဝဲနီၤ ပှၤနီၤ ဖဲတၢ်တသီတၢ်ခံသီတီၢ်ပူၤနၤ, ဒီးယဖိခွါဒီးနၤ ဝဲလီၤမၢ်ပ့ၤနၤနီၤ မ့ၢ်ဝဲလဲၤဘီက့ၤမုၢ်ဖဲလဲၣ်နၤ, ဒီးယတယာ်က့ၤတၢ်ခိၣ်တၢ်ခံဒီးတဘၣ်ယဘၣ်အံၤနၤ ဒိၣ်ဖုတဲဝဲနီၤ, အၢဒီးနီၤ နတၢ်ဒုးမ့ၢ်လဲၤက့ၤယဲၢ်ဖဲလဲၣ်နၤတဲဝဲ, ဒီးကြၢးတဘၣ်ဘၣ်န့ၣ်နၤနီၤ, ဒ်သိးလၢဘၣ်ဃးလၢနီၤ ပှၤနီၤ အမါတၢ်ဒုးကနၣ်ဟုၣ်တၢ်ဒုးဃဲးဃဲးနီၤ, ခဲကီးမးနီၤ ယကလဲၤလီၤတဲပၠးလၢ ဘၣ်ဃးလၢနီၤ ပှၤဒီမါဝၤခံဂၤအံၤနီၤ အဝဲတဲဒၣ်ဖဲန့ၣ်န့ၣ် ကးဒၣ်ဖဲန့ၣ်တဖျါဘၣ်ဒီး တၢ်တဲအီၤလၢတယာ်တဘၣ်ဘၣ်န့ၣ် ဝဲဟးက့ၤဒၣ်န့ၣ်, ဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢနတဲနၤလၢအဒၢးန့ၣ်ဒီး, တုၤလၢဝဲဟးက့ၤတုၤလၢအဒၢးတဘျီညါဘၣ်နီၤ, ဒ်သိးလၢဘၣ်ဃးလၢနတဲနီၤ, ပှၤနီၤတၢ်ဖုပှၢ်တၢ်န့ၣ် အမါန့ၣ်ဒုး ဝဲလဲၤလီၤလံ, ဝဲလဲၤလီၤဒၣ်လၢဒူပူၤတဝီပူၤန့ၣ်ဒီးနီၤ, ဝဲလဲၤလီၤဒၣ်လၢဒူပူၤတဝီပူၤန့ၣ် ဒီးဝဲလဲၤဒၣ်လၢ ဘၣ်ဃးလၢနီၤ ဒိၣ်မုၢ်ပှၢ်ဒီးဒိၣ်ဖုပှၢ်ခံဂၤန့ၣ်အိၣ်န့ၣ်, ဝဲလဲၤတုၤဒၣ်ဖဲန့ၣ်န့ၣ်တဘျီညါနီၤ ဝဲလဲၤကိးဒၣ်အၢဒိၣ်မုၢ်ပှၢ်, အၢဒိၣ်ဖုပှၢ် ဟၢ တၢ်ကိးဆၢ, တမ့ၢ်ဘၣ်နီၤ ခါကန့ၣ်ဒီးနီၤ ပှၤ ဒ်သိးလၢသးနၢ်ဟူနၤ ဒ်သိးလၢနဖိခွါဒုးလီၤမၢ်ဒုးမ့ၢ်ဧါတဲဝဲ, ဒီးယဖိခွါဒုးလီၤမၢ်ဘၣ်တဲဝဲ လီၤမၢ်ဒုးန့ၢ်တဘျုးနံၤတဘျုးသီလံဧါနၤဧၢတဲဝဲ, ဒီးပှၤတဂၤဒုးနီၤ မ့ၢ်အလဲၤက့ၤဖဲလဲၣ်နၤ သးတယာ်က့ၤတၢ်ခိၣ်တၢ်ခံန့ၣ်ဒုးတဘၣ်ယဘၣ်အံၤနၤ, သးတယာ်ဘၣ်လံတဲဝဲ တၢ်လၢနဖိခွါလီၤမၢ်န့ၣ်ဒုး သးကတဲပၠးကနၤခါအံၤ, မ့မ့ၢ်ယၤဒိၣ်မုၢ်ပှၢ် တၢ်လၢနဲဒၣ်ဒီးနဟးကးကီးနဟးတဲကြီဒုးဆူၣ်မးတဲဝဲနီၤ, အလၢ်တဲဝဲဒၣ်နီၤ, ကဲဒၣ်ဒိၣ်မုၢ်ပှၢ်ဧၢ ဒီးသးသ့ၣ်ညါမးသးကဟဲတဲနၤတဲဝဲနီၤ, နဖိခွါန့ၣ်နီၤ တမ့ၢ်လၢအလဲၤအိၣ်က့ၤအိၣ်နီၤကၠိဘၣ်တဲဝဲ, အကဘၣ်လဲၤအိၣ်ညီလၢနီၤ ဖိၣ်ဃဲမုၣ်နီၢ်တကွံထူလၢဖှီၣ်သံယာ်ဂီၤနၤ, ဖိၣ်ဃဲဆၢခိၣ်နၤ လၢမိၢ်တအိၣ်ပၢ်တအိၣ်ဘၣ်တဂၤန့ၣ်အိၣ်လီၤတဲဝဲနီၤ, ပှၤန့ၣ်ဒုးကဘၣ်လဲၤအိၣ်ဖဲပှၤကၢၣ်သံပှၤကျူသံတဂၤန့ၣ်အိၣ်လီၤ, နမ့ၢ်တနာ်ယဘၣ်န့ၣ်, ဒီးတမံၤဂ့ၤတမံၤဂ့ၤ ဒီးခဲမုၢ်ဆ့ၣ်နီၤ နလဲၤကွၢ်ကၠူၣ်ပၠးတဲဝဲနီၤ, အ့ဟ့နီၤ အဝဲတယာ်တယာ်တၢ်ဒုးမ့ၢ်ကြီညါဒီး ပှၤတထံၣ်ညါန့ၣ် ဝဲကတဲဒၣ်ဝၤန့ၣ် ကဲ နီၤပှၤဖုပှၢ်ဧၢ, ဒီးတမံၤဂ့ၤတမံၤနၤ, လၢခဲမုၢ်ဆ့ၣ်န့ၣ်ဒီး ပကလဲၤကွၢ်ကၠူၣ်ပၠးလၢ ဘၣ်ဃးလၢပဖိခွါနီၤ, ဒ်သိးလၢဒိၣ်မုၢ်ပှၢ်တဲဝဲဒၣ် ဘၣ်သ့ၣ်သ့ၣ်ဒီးကလဲၤအိၣ်လၢ ဘၣ်ဃးလၢနီၤ ဖိၣ်ဃဲမုၣ်နီၢ်တကွံထူအိၣ်န့ၣ်ဒီး, မ့ၢ်လီၤတံၢ်ယၤတလီၤတံၢ်ဘၣ်တခါန့ၣ်နီၤ ပတယာ်ဒုးတဘၣ်ဘၣ်, ဒီးပမ့ၢ်လဲၤ ပမ့ၢ်လဲၤကွၢ်မးလီၤနီၤ ပကသ့ၣ်ညါဘၣ်လီၤတဲဝဲ, မ့မ့ၢ်ကန့ၣ်ကန့ၣ်နီၤ, တဘျီညါန့ၣ်ဒုး လၢမုၢ်ဆ့ၣ်ထီၣ်ဒီးတဂီၤဒီးနၤဧၢ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, အမါန့ၣ်ဒီးဂဲၤဆၢထၢၣ်ဖီအီၣ်မ့ၤဖီအီထံဒ်ဝံၤလံနီၤ, တုၤလၢဖီအီၣ်မ့ၤဖီအီထံဝံၤတထံၣ်ညါန့ၣ်ဝံၤဒီးနီၤ ပှၤနီၤ, အီၣ်တကိးမ့ၤအီတကိးထံဒုးဖဲန့ၣ်, အီၣ်တကိးမ့ၤအီတကိးထံဝံၤတဘျီညါန့ၣ်ဝဲန့ၣ် ကဲ အဒိနီၤဒိၣ်မုၢ်ပှၢ်ဧၢ, ဒီးတမံၤဂ့ၤတမံၤဂ့ၤ ဒီးပကလဲၤတဃီနၤနီၤ ဝဲပၠးထီၣ်လီၤသးခံဒီး ဒိၣ်မုၢ်ပှၢ်လၢတဲဒၣ်ပဲပဲဒၣ်န့ၣ် ဒီးနီၤ ဒီးမိၢ်ဝၤခံဂၤန့ၣ်ဒုးဝဲဟဲလီၤ, ဝဲဟဲဟဲဟဲန့ၣ်နီၤ, ဘၣ်လၢနတဲနၤ ပှၤဖိၣ်ဃဲမုၣ်ဒီးနီၢ်တကွံထူဒီးတၢ်ပိာ်ခွါန့ၣ်နီၤ, ဝဲဆ့ၣ်နီၤအိၣ်လၢဒဲပူၤန့ၣ်ဒီး, ဝဲဟဲဟဲဖဲန့ၣ်ဒီး ပှၤဟဲသီၣ်တဒူနၤနီၤ, ဝဲကွၢ်ကၠိဃီဒၣ်န့ၣ် ဟု တဲဒၣ်တမ့ၢ်ဘၣ် အဒိနီၤခွါဧၢ, လၢန့ၣ်ဒုးပှၤဟဲကၠိညီခံဂၤသၢဂၤဒီး မ့ၢ်ကဲယဲၢ်မတဂၤလဲၣ်နၤတဲဝဲနီၤ, ဝဲကွၢ်ကၠိဃီ ဝဲကွၢ်ဒၣ်ဒီးလၢယံာ်ယါဒုး ဝဲတယာ်ဝဲဒၣ်ဒီးတဘၣ်ဒံးဘၣ်, တၢ်ဟဲဘူးထီၣ်ဘူးထီၣ်ဒီး, အ့ဟ့ဒီးတဲဝဲဒၣ်ပှၤတဂၤဒီးလီၤဂာ်မးလၢနီၤ ယမိၢ်ဒီးယပၢ်လဲၣ်နီၤ, မ့မ့ၢ်လၢအဝဲတဂၤဒီးဝဲကွၢ်ဒၣ်ဟု ဘၣ်လၢသးမုၢ်ဂၤတခီမးတဲဝဲ, ဒီးပှၤတဒူၣ်ပှၤတထၢဒီးဝဲဟဲဒၣ်ဘၣ်ယၤလဲၣ်နၤ, ဒီးယအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ယဆိကမိၣ်သးဒုးဘၢလံဒီး, အသုသ့ၣ်န့ၣ်ဒုးဟဲဘၣ်ဒံးနၤ ကလဲၣ်ခီလဲၣ်နၤတဲဝဲနီၤ, ဝဲဟဲဟဲန့ၣ်ဝဲန့ၣ်, ဝဲဟဲတုၤလၢနီၤ ဘၣ်ဃးလၢနတဲနၤဒ်သိးလၢ ဖိၣ်ဃဲမုၣ်နီၢ်တကွံထူအိၣ်န့ၣ်နၤ, တုၤလၢဝဲဟဲတုၤဒၣ်လၢနီၢ်တကွံထူအိၣ်တထံၣ်ညါန့ၣ်ဝဲန့ၣ်နီၤ ပှၤနီၤ, ဝဲကိးဒၣ်န့ၣ်ဒီး အိၣ်ဖိဒိၣ်မုၣ် အိၣ်ဖိဒိၣ်ခွါ ဒီးဘၣ်လီၤမုၢ်ဂၤတဲဝဲ အိၣ်မးတဲဝဲနီၤ, ပှၤတထံၣ်ညါန့ၣ်နီၤ ဝဲလဲၤထီၣ်လၢဒဲပူၤန့ၣ် ပှၤဝဲကွၢ်ဃီလၢအဖိခွါမဲာ်န့ၣ်, ဒီးဖိခွါ တၢ်လၢနဲဒၣ်ရၤဒီးနလီၤမၢ်ညီခံသီသၢသီဒီး, ဆိကမိၣ်သးလၢနဟးလၢဃၣ်ဃၢၤ နဒၣ်ဒုးနဟဲအိၣ်ဖဲလီၤမး, ဒီးမိၢ်နီၤ သးဟဲအိၣ်ဖဲလီၤနီၤ သးက့ၤဒုးတမုာ်လၢၤဘၣ်နီၤ, ခီဖျိလၢနီၤ သးခွါမုၣ်ဒၣ်န့ၣ် ဒီးအိၣ်လၢတီၤအိၣ်လၢဒဲနၤဧၢ, အိၣ်လၢပှၢ်ခိၣ်လၢပှၢ်ပူၤန့ၣ်ဒုး, အိၣ် အိၣ်ဝဲဒၣ်ဒုးတဂၤလီၤနီၤ. ကစၢ်န့ၣ် ဒီးသူၣ်ကိၢ်သးဝးအံၤ ဒီးပျံၤတၢ်ဖုးတၢ်ယဲ ဒီးယဟဲမံဂၢၤလီၤနီၤ တဲဝဲနီၤ. ယမ့ၢ်ဘၣ်က့ၤလၢဒူပူၤတဝီပူၤနီၤ ယတက့ၤလၢၤဘၣ်နီၤ. ယမ့ၢ်က့ၤသုမ့ၢ်မၤအၢမ့ၢ်မၤသီယၤဒုးသးတက့ၤလၢၤဘၣ်. သးကအိၣ်တ့ၢ်နီၤ ဒ်သိးလၢဘၣ်ဃးလၢနီၤ သးခွါမုၣ်နၤ ဖိၣ်ဃဲမုၣ်နီတကွံထူဒုးဖဲအံၤလီၤနီၤ တဲဝဲနီၤ. တထံၣ်ညါန့ၣ်ဒုး အမိၢ်အပၢ်န့ၣ်ဒုးနီၤ တယာ်ဒုးဘၣ်လၢၤဝဲလဲၣ်နီၤ. ဒီးဖိခွါဧၢ ဒီးတမံၤဂ့ၤတမံၤဂ့ၤနီၤ က့ၤလၢဟံၣ်က့ၤလၢဃီဒီးနီၤ တဲဝဲနီၤ. အသးတက့ၤဘၣ်နီၤ သးကအိၣ်ဖဲလီၤ တဲဝဲနီၤ. ဒ်သိးလၢသးမ့ၢ်က့ၤနီၤ ဒ်သိးလၢနီၤ သးခွါမုၣ်နီၤ ဖိၣ်ဃဲမုၣ်နီတကွံထူဒုးကဘၣ်က့ၤယဲနီၤ. တၢ်လၢပှၤပိာ်မုၣ်တဂၤအံၤ မိၢ်သးကတဲနၤလိၤလိၤလီၤနီၤ. သးသူၣ်အိၣ်သးသးအိၣ်ဒီးနီၤ ဖးယံာ်ကံလံနီၤ အခိၣ်ဃိန့ၣ်နီၤ. သးသူၣ်အိၣ်သးသးအိၣ်အခိၣ်ဃိန့ၣ် ဒီးနီၤ သးဟဲလူၤကၠိဒီးသးဟဲအိၣ်က့ၤဒီးဖဲအံၤလီၤနီၤ. မိၢ်န့ၣ်သ့ၣ်ညါလံ တဲဝဲ, နမ့ၢ်သူၣ်အိၣ်နမ့ၢ်သးအိၣ်ဘၣ်ဖုးအီၤဒီးပှၢ်တၢၢ်န့ၣ် ဒီးခါကန့ၣ်က့ၤကီဒီးန့ၣ်နီၤ, က့ၤလၢဟံၣ်က့ၤလၢဃီန့ၣ်ဒီးနီၤ ဒ်သိးလၢမိၢ်ဒီးပၢ်န့ၣ်နီၤ ကကံန့ၢ်သုစု တစဲးဖိတမှဲးဖိနီၤ, တုၤလၢက့ၤစုဝံၤတဘျီညါဒီး ကွၢ်လၢနီၤ သုမုၢ်သးလဲၤသုမုၢ်သးက့ၤ, သုကဟဲအိၣ်လၢတီၤလၢဒဲးဧါ ဒီးသုမ့ၢ်ဟဲအိၣ်ဒီးဟဲအိၣ်နီၤနီၤ. တုၤလၢနတဲနၤအမိၢ်အပၢ်န့ၣ်ဒုးတဲတၢ်အၢၣ်လီၤဝဲဒၣ်ဖဲန့ၣ်ဒီးတဘျီညါနီၤ ပှၤနီၤ, ပှၤပိာ်ခွါဒီးနီၤ သူၣ်ခုသးခုနီၤ, မ့မ့ၢ်လၢအမုၢ်ဂၤန့ၣ် ပှၤတၢ်ဒုးမၤကလီၤ တဲဝဲ တၢ်ဒုးပှၤမိၢ်ပှၤပၢ်ဘၣ်သူၣ်ဘၣ်သးဒီး တဘျီညါန့ၣ် ဝဲမၤတသ့ဝဲမၤတဘၣ်ဘၣ် ဒီးကဲနီၤ ခွါမုၣ်ဧၢ တဲဝဲ ဖိၣ်ဃဲမုၣ်နီတကွံထူဧၢ, ဒီးတမံၤတမံၤဂ့ၤနီၤ, ဒီးက့ၤပၠးသးခံ တဲဝဲ, က့ၤလၢနီၤ ဘၣ်ဃးလၢနီၤ လၢသးမိၢ်လၢသးပၢ်အဒၢးအလီၢ်န့ၣ် ဒီးသးမိၢ်သးပၢ်န့ၣ်ဒီး ကကံန့ၢ်လၢပစုနီၣ်တစဲးဖိတမှဲးဖိ, တုၤလၢက့ၤစုမ့ၢ်ဝံၤတဘျီညါဒီး ပကဟဲအိၣ်က့ၤလၢနီၤ ဘၣ်ဃးလၢနီၤ လၢပခုးပသံၣ်နီၤ လၢပတီၤပဒဲဒုးဖဲအံၤလီၤနီၤ. အဒိ မ့ၢ်ဘၣ်က့ၤတက့ၤယၤနီၤ တဘျီညါန့ၣ်နီၤ ဒ်သိးလၢနတဲနၤနီတကွံထူန့ၣ်ဒီးနီၤနီၤ, ဝဲဘိၣ်ထီၣ်စၢၤထီၣ်ဒီးတၢ်ဘိၣ်တၢ်စၢၤဖဲန့ၣ်န့ၣ်တဘျီညါန့ၣ်နီၤ, အဝဲဟးက့ၤပၠးလၢ နတဲနၤဒ်သိးလၢအခွါဖိတၢ်ခံန့ၣ်နီၤ, အဝဲဟးက့ၤဟးက့ၤနီၤ, ပမ့ၢ်တဲလၢအချ့တဘိန့ၣ်ဒီးနီၤ အဝဲဟးက့ၤတုၤလၢနတဲနၤဒ်သိးလၢ ဘၣ်ဃးလၢနီၤ လၢဒူပူၤတဝီပူၤန့ၣ်နီၤ, ဖဲလၢဝဲဟးက့ၤတုၤလၢဒူပူၤတဝီပူၤတထံၣ်ညါန့ၣ်ဒီး ဒ်သိးလၢဘၣ်ဃးလၢနီၤ အမုၢ်ဂၤဒီးက့ၤလၢကစၢ်ဟံၣ်လၢကစၢ်ဃီန့ၣ် မ့မ့ၢ်လၢအဝဲဒီးနဝဲဟးက့ၤပၠးလၢနီၤ ဘၣ်ဃးလၢနီၤ အခွါဖိန့ၣ်ခံန့ၣ်, တုၤလၢဝဲဟးက့ၤတုၤဝဲဒၣ်ဖဲန့ၣ်နီၤ ဟးက့ၤမံဒၣ်တသီဖိဧါ ခံသီဖိန့ၣ်နီၤ, ဒ်သိးလၢဘၣ်ဃးလၢနီၤ တၢ်ပိာ်ခွါတဂၤန့ၣ် အမိၢ်အပၢ်တခီန့ၣ်နီၤ, ဝဲတ့ဃုာ်ဖျီဃုာ်ဒီးကံန့ၢ်ဝဲဒၣ်အစုဖဲန့ၣ်န့ၣ်ဒီး တစဲးဖိတမှဲးဖိနၤဧၢ, ကံစုတခီဝံၤဖဲန့ၣ်န့ၣ်နီၤ ပှၤနီၤ အိၣ်ဝဲဒၣ်ဖဲန့ၣ်န့ၣ်သၢသီဖိနီၤ, ဒ်သိးလၢဖိၣ်ဃဲမုၣ်နီတကွံထူန့ၣ်နီၤ, အဝဲက့ၤထီၣ်ဒၣ်လၢအဖါတံၢ်အိၣ်န့ၣ် ကဲဖါတံၢ်ဧၢ, ဒီးတမံၤဂ့ၤတမံၤဂ့ၤနီၤ ဒီးခါက့ၤန့ၣ်ဒီးသးဝဲဒၣ်န့ၣ် ဒီးနီၤ သးကက့ၤအိၣ်က့ၤလၢသးတီၤလၢသးဒဲ, ဒီးခါက့ၤန့ၣ်ဒီးသးအိၣ်ဒီးသးဟံၣ်ဖိဒီးသးဃီဖိလံနီၤ, သးအိၣ်ဒီးသးဖိဒီးသးဝၤလံ, ဒီးသးကဘၣ်ပျၢ်က့ၤလၢသးဖိသးဝၤခံလီၤ, ဒီးနီၤ သးအိၣ်ဒီးနၤဒုးတသ့လၢၤဘၣ်, အၢဒီးနီၤ ဖိဒိၣ်မုၣ်ဧၢ ဒီးမ့မ့ၢ်ကန့ၣ်ဒီးကန့ၣ်ယၤနီၤ, ဝဲတဲကျၢၤဒၣ်နီၤ အဖါတံၢ်ဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲနီၤ, ဝဲဟးက့ၤလီၤက့ၤဒၣ်လၢနတဲနၤလၢအဝၤအိၣ်န့ၣ်နီၤ, ဝဲဟးက့ၤလီၤက့ၤဒၣ်လၢအဝၤအိၣ်န့ၣ် ကဲပှၤဖုပှၢ်ဧၢ ဒီးတမံၤဂ့ၤတမံၤနီၤ, လၢခဲမုၢ်ဆ့ၣ်န့ၣ်ဒုး ပကဘၣ်က့ၤညီလၢနီၤ ဘၣ်ဃးဒီးနီၤ ဒ်သိးလၢနီၤ လၢပတီၤလၢပဒဲလီၤ, ဒီးမ့ၢ်က့ၤတက့ၤယၤနၤနီၤ, တဘျီညါန့ၣ်နီၤ ဖဲမုၢ်ဆ့ၣ်ထီၣ်ဒီးတဂီၤနၤဧၢ, ဝဲအီၣ်မ့ၤဝဲအီထံဒုးဝံၤလံနီၤ, အီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ ဝဲပှ့ၤန့ၢ်ကဒါလၢအမံၤပှၢ်ခိၣ်, တဘျီညါန့ၣ်ဝဲတဲလၢဘၣ်ဃးအမံၤပှၢ်ပိာ်မုၣ်ပိာ်ခွါန့ၣ် ကဲမိၢ်ပၢ်ဧၢနီၤ, ဒီးသးမ့ၢ်ချုးသးမ့ၢ်ဒၣ်အီၤန့ၣ် ဒီးသးကဟးက့ၤဟးနအိၣ်တဘျီဘျီ, ဒီးခါက့ၤန့ၣ်ဒီးသးက့ၤက့ၤအိၣ်ညီလၢနီၤ ဘၣ်ဃးလၢနီၤ လၢသးတီၤလၢသးဒဲလီၤနီၤ, ဝဲပၠးထီၣ်လီၤသးခံနတဲနၤ ဒီမိၢ်ဝၤခံဂၤန့ၣ်ဒုးနီၤ, အဝဲဟးက့ၤလီၤနီၤ, အဝဲဟးက့ၤဟးက့ၤန့ၣ်နီၤ, အဝဲဟးက့ၤတုၤလၢနတဲနၤလၢအတီၤလၢအဒဲန့ၣ်နီၤ, တုၤလၢဝဲဟးက့ၤတုၤလၢတီၤလၢဒဲတထံၣ်ညါန့ၣ်ဝဲန့ၣ်နီၤ, ဟးက့ၤအိၣ်က့ၤဒၣ်လၢနတဲနၤဒီမိၢ်ဝၤခံဂၤန့ၣ်နီၤ, အိၣ်အိၣ်ဒီးတုၤလၢ ခ့ခါဘၣ်လၢကူးဘုဒီးကူးဘုနီၤ, ခ့ခါဘၣ်လၢထိၣ်ဃုာ်ဒီးထိၣ်ဃုာ်နီၤ, မၤဒၣ်ယၤန့ၣ်, ဒီးလၢတၢ်ဖံးတၢ်မၤမ့ၢ်လီၤဟိန့ၣ်နီၤ, ဝဲဟးက့ၤဒၣ်လၢဘၣ်ဃးလၢနီၤ လၢအမံၤပှၢ်အိၣ်န့ၣ်နီၤ, ဖိၣ်ဃဲမုၣ်နီတကွံထူန့ၣ်ဒုးနီၤ စးထီၣ်ဖဲန့ၣ်န့ၣ်နီၤ, ဝဲတဟးက့ၤကြီလၢဒူပူၤတဝီပူၤလၢၤဘၣ်, ဒီးဝဲအိၣ်က့ၤဝဲဒၣ်လၢအဝၤန့ၣ်ဒီး ဝဲအိၣ်က့ၤဒၣ်လၢဘၣ်ဃးဒီးလၢပှၢ်မုၢ်လၢသီထိပူၤနီၤ, မၤအီၣ်ခုးမၤအီၣ်သံၣ်ဒီးဖဲန့ၣ်န့ၣ်ဒီး အိၣ်ထီၣ်က့ၤဝဲဒၣ်ဒီးအဒံၣ်ဒီးအဖိဒီးအိၣ်မုာ်အိၣ်ခုၣ်က့ၤဒၣ်နီၤ, ဖဲန့ၣ်န့ၣ်တဘျီညါန့ၣ်ဒီး ပှၤကညီလၢမၤနၢၤဒုးတအိၣ်လၢၤဘၣ်ဒီး အိၣ်ဘၣ်က့ၤဒၣ်လၢဒီးအဝၤတၢ်အဲၣ်တၢ်ကွံအပူၤန့ၣ်ဒီး မ့ၢ်ဘၣ်ဃးလၢတၢ်တဲဖိနီၤ, ဖိၣ်ဃဲမုၣ်နီတကွံထူနီၤ လၢအမုၢ်ဂၤမၤနၢၤအီၤန့ၣ်ဒုးနီၤ, အဂ့ၢ်အကျိၤန့ၣ်ဒုးနီၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ. ဒီးပသးခုစံးဘျုးဘၣ်က့ၤနီၤ ပမုၢ်ဂၤဖါတံၢ် ဖံဖံဖုဖုနီၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နၤဧၢ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ်ဒီး မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢအဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.